အံၤနီၤ စ့အိၣ်လၢအပူၤကလီၢ် 10 နီၤ, စ့တခါန့ၣ် ယဟ့ၣ်နၤမ့ၢ်နီၤ, လဲၤဘှီက့ၤနမဲာ်သၣ်ချံမ့ၢ်နီၤ. ယကဟ့ၣ်ကဒါနၤစ့ကန့ၢ်ကလဲၣ်. ကၠီမၤဒၣ်ဝဲဧၢ, နသ့ၣ်ညါလီၤမ့ၢ်ယၤဝဲဒၣ် ဟီၣ်ခိၣ်လီၢ်တခါအံၤန့ၣ် မ့ၢ်ဆါန့ၣ် ကန့ၢ်ဝဲဒၣ် 150,000 မ့ၢ်နီၤ. တၢ်မ့ၢ်ခဲအံၤန့ၣ် ယလိၣ်ဘၣ်သူက့မ့ၢ်နီၤ. အဝဲဒၣ်ယကပီၣ်လီၤန့ၢ်နၤ တကလီၢ်မ့ၢ်နီၤ. နတူၢ်လိာ်ကသ့ဧါ. ဆၢလီၤလၢ်. တၢ်မ့ၢ်ယတၢ်အၢၣ်လီၤအိၣ်တခါမ့ၢ်နီၤ. အဝဲဒၣ် 3 နံၣ်ပတီၢ်ပူၤန့ၣ် အဝဲဒၣ်လ့ၤတက့ၢ် နတဘၣ်ဆါတီၤန့ၢ်ဝဲညီနီတဂၤတဂ့ၤနီၤ. 3 နံၣ်ပတီၢ်ပူၤန့ၣ် ယဂဲၤဆၢထၢၣ်လၢကစၢ်မ့ၢ်န့ၢ်လီၤန့ၣ် ဟီၣ်ခိၣ်လီၢ်ခါယကဟဲက့ၤပှ့ၤက့ၤမ့ၢ်နီၤ. အဝဲဒၣ်ယကဟ့ၣ်က့ၤနၤလၢအ့ၣ်ခံစးမ့ၢ်နီၤ. နတူၢ်လိာ်သ့လီၤမ့ၢ်ယၤ. အတဘၣ်နီတမံၤဘၣ်, နကၠီဒံးဒီတဂၤညါနဟါ. တၢ်ဂ့ၢ်လၢစ့တခါန့ၣ် ကၠီကကွၢ်ကျဲၤန့ၢ်နၤဒၣ်ဝဲနဟါ. တၢ်ဘျုးဖးဒိၣ်နီၤကၠီနီၤ. အဝဲဒၣ်ကၠီက့ၤဆိပာ်စၢၤန့ၣ်နီၤ. ဆၢလီၤလၢ်, နတၢ်န့ၣ်အကမံးန့ၢ်နၤယံၢ်ဧါ. နဟီၣ်ခိၣ်လီၢ်န့ၣ်အိၣ်တ့ၢ်တက့ၢ်လီၤနီၤ. အမံၤတမံၤန့ၣ် အရ့တဒိၣ်ဘၣ်ဒ့မုၣ်ဧၢ. ဒ့မုၣ်နအဲၣ်ခူသူၣ်ဘၣ်ပှၤကညီဘျီဘျီယဲၢ်ဧါ. မ့ၢ်ကစးထီၣ်သနံၤညါခါဆူညါနမၤကၢ်လီၤ. ယကဘၣ်သူၣ်ထီၣ်က့ၤတၢ်မူလၢသီမ့ၢ်နီၤ. ဆၢလီၤလၢ်. ကၠီဆၢလီၤလၢ်, တၢ်ဂ့ၢ်ကဲထီၣ်သးလံ. ဘၣ်မံၤမံၤအီၤ. ဝၤဖိလီၤအစဲဖျၢၣ်န့ၣ် အဝဲကပျီစတ့းလီၤမ့ၢ်နီၤ. အကပျီဒီးစတ့းဖဲလဲၣ်. ယနၢ်ဟူကပျီစတ့းလၢအိၣ်မဟါမ့ၢ်နီၤ. ဆၢလီၤလၢ်, နတဆိကမိၣ်နီတမံၤအီၤ. နကမၢယဘၣ်မၤဒ်လဲၣ်, ယမၤတဘၣ်နီတမံၤဘၣ်. ဒီးနအဲၣ်ဘၣ်အီၤဒိၣ်ရၣ်ဒီး အအံၤအကပျီစတ့းလီၤဒီး နတလဲၤဟးအိၣ်တကိးနီတစဲးအီၤ. ယအဲၣ်ဘၣ်အီၤန့ၣ် ယကဘၣ်လဲၤအဲၣ်အီၤဒီးဒ်လဲၣ်. နကွၢ်လၢယပိၢ်ဒံးအီၤ, မ့တမ့ၢ်ဘၣ်ကအံၤဟီဧါ. လၢနဘၣ်ကဲထီၣ်ကအံၤန့ၣ် လၢအဃိလီၤတမ့ၢ်အီၤ. ဒ့မုၣ်, နတနၢ်ပၢၢ်ဘၣ်နဟါဧါ. တၢ်လၢတၢ်အဲၣ်န့ၣ် အကဟီၣ်ဆူၣ်နဟါဧါ. ယတူၢ်လိာ်ယသးခဲလၢာ်ခဲဆ့န့ၣ် ယအဲၣ်ဒိးလၢအိၣ်လၢတၢ်သူၣ်မုာ်သးမုာ်မ့ၢ်နီၤ. ယအဲၣ်ဘၣ်အီၤ. ကၠီဆၢလီၤလၢ်, တသ့ၣ်ညါပိာ်မုၣ်တၢ်အိၣ်သးနီတစဲးဘၣ်. တၢ်ပိာ်မုၣ်တဂၤန့ၣ် အတလိၣ်ဘၣ်လၢကျိၣ်လၢစ့, အတလိၣ်ဘၣ်တၢ်ထူးတၢ်တီၤသ့ၣ်တဖၣ်ဘၣ်နီၤ. အလိၣ်ဘၣ်ပှၤလၢအဲၣ်အီၤတဂၤန့ၣ် အိၣ်လၢကပၤမ့ၢ်နီၤ. ပှၤတဂၤန့ၣ် အဲၣ်ဘၣ်နၤတပှၢ်တၢၢ်လီၤ. မ့ၢ်ကန့ၣ် မၤယတၢ်မၤကၢ်ဃီ, နဟံးအိၣ်ဒီးနတဆိကမိၣ်စဲးခံတဂ့ၤနီၤ. ယက့ၤလီၤ. ယ transfer န့ၢ်က့ၤဝံၤလံနီၤ. တၢ်ဘျုးဖးဒိၣ်နီၤ. အိၣ်ဆူၣ်အိၣ်ချ့နီၤ. နတနၢ်ဟူအီၤခွါဖိ. ခွါဖိဧၢ. မ့ၢ်. ခဲအံၤတၢ်အိၣ်တ့ၢ်ဝဲဒၣ်လံာ်ဘီညၣ်တခါလီၤနီၤ. န့ၣ်လီၤ. OK ဆ့ၣ်နီၤ အိၣ်ခိးပာ်စၢၤနီၤ. ကၠီၤန့ၢ်နၤလံနီၤ. ဝါပလိ, ယတဲနၤလံတမ့ၢ်အီၤ, နမဲာ်သးချံပီဘျါခဲအံၤလီၤ. မၤနၢၤဃိတၢ်ဘၣ်ဒၣ်, အကၠီလၢယကလဲၤသ့န့ၢ်နၤ, နက့ၤအိၣ်ဘှံးအိၣ်သါနဟါ. အမုၣ်ကီၢ် နကတဲမတၤဒ်လဲၣ်. စ့တၢ်ပှ့ၤအီၤနီၤ. 40 ပှ့ၤမ့ၢ်နီၤ. မ့ၢ်ကန့ၣ် ယက့ၤဆိဘၣ်ယဲလီၤနီၤ. မ့ၢ်ကန့ၣ် ယက့ၤဆိဘၣ်ယဲလီၤနီၤ. မ့ၢ်ကန့ၣ် ယက့ၤဆိဘၣ်ယဲလီၤနီၤ. ဆါလီၤလး. ဆါလီၤလး, ဆါလီၤလး, နၤန့ၣ်ဆါလီၤလးမ့ၢ်ယၤ. နကွၢ်နီၣ်ဝဲကညီကမၣ်လံနဟါ. နတၢ်အံၤကလဲၤဟီလဲၣ်ဝါပလိ. ကၠီဘိဒါ, ပှၤမုၣ်ကီၢ်တဂၤန့ၣ် အကဲဆါလီၤလးမး, အကဲဆါလီၤလး, ယဖီၣ်အကလုၢ်ဘၣ်မး. မ့ၢ်ကန့ၣ်လဲၤအိၣ်ကၠိတဘျီဃီဒီးမ့ၢ်က Sorry နီၤ, နထံၣ်ဘၣ်ပိာ်ခွါအကးဆ့ကၤ ကီၢ်ဆၣ်အဖျီခိၣ်ဖျီၣ်အီရ့ၣ်ယီၤဂၤန့ၣ်ဧါ. ယဒါဝဲအံၤ. တၢ်ဘျုးနီၤ. နလဲၤအီၣ်ဟူကၠီၤလုၢ်ယၢ်မးနီၤ. ယကလဲၤဆိပာ်ကဲနီၤ. Sorry နီၤ, နထံၣ်ဘၣ်ပိာ်ခွါအဖျီၣ်ခိၣ်ဖျီၣ်အီရ့ၣ်ယီၤအကးဆ့ကၤလၢ်လၢ်ဂၤန့ၣ်ဧါ. ယတထံၣ်ဘၣ်ဒီး ဒိၣ်မုၢ်ပှၢ်. တၢ်ဘျုးနီၤ. Sorry နီၤ, နထံၣ်ပိာ်ခွါလၢအဒိၣ်တၢ်ဂ့ၤဂ့ၤအကးဆ့ကၤဒ်သိးနၤတဂၤန့ၣ်ဧါ. ယတထံၣ်ဘၣ်အံၤ. ဆါလီၤလး. မ့ၢ်. Sorry နီၤ. ကၢ်လၢာ်ကၢ်လၢာ်ဒုး ခဲအံၤဒုး ယထံၣ်နၤလံနီၤ. ယတဲနၤလံတမ့ၢ်ဧါ, နကွၢ်ဝဲညီကမၣ်တဲနၤ. ယတိၢ်နီၣ်နၤဘၣ်မး. ယမ့ၢ်တထံၣ်နမဲာ်ဘၣ်ဆၣ်န့ၣ် ယဖီၣ်နကလုၢ်ဘၣ် ယတသးပ့ၤနီၣ်ဘၣ်နီၤ. မ့ၢ်, ယကဲဝဲဒၣ်ဆၣ်လီၤလး, တၢ်မ့ၢ်ခဲအံၤန့ၣ် ယတမ့ၢ်ဆၣ်လီၤလးလၢၤဘၣ်. က့ၤက့ၤလၢနဟံၣ်န့ၣ်. ယတခဲဘၣ် နကကဲပှၤကဲလဲၣ်ခီလဲၣ်န့ၣ်, ယအဲၣ်နၤမး. နၤန့ၣ်နအဲၣ်ယၤ, ယၤနာ်က့ယအဲၣ်နၤ. တၢ်မ့ၢ်လၢပကအဲၣ်ပှၤတဂၤဂၤန့ၣ် ပကဘၣ်ဟ့ၣ်အိၣ်ဝဲတၢ်သူၣ်မံသးမုာ်မးနီၤ. အကဘၣ်အိၣ်ဒီးတၢ်သူၣ်မံသးမုာ် တၢ်နံၤမှံထီမူလီၤ. ပကဘၣ်ဟ့ၣ်အိၣ်ဝဲတၢ်အိၣ်မူလၢအဂ့ၤ, လၢယၤဒ်ယဟံၣ်နၤတၢ်တန့ၢ်နီတမံၤဘၣ်. အအံၤန့ၣ် မ့တမ့ၢ်ဘၣ်အံၤဧါ, ယကပှ့ၤအီၣ်မ့ၤတခွါဘၣ်တန့ၢ်ဘၣ်. ယပှ့ၤအီၣ်တၢ်န့ၣ် န့ၢ်ထဲတၢ်တခါအံၤလီၤ. နကတူၢ်နးဘၣ်လၢအိၣ်လၢယၤဒ်န့ၣ်. ယတအဲၣ်ဒိးအိၣ်မူလၢကဲဒိၣ်ကဲထီဘၣ်. ယမ့ၢ်အိၣ်ဘၣ်လၢနၤန့ၣ်ကဲလီၤမး. ဆၢကတီၢ်ဖဲယအိၣ်ဒီးနၤန့ၣ် ယတူၢ်ဘၣ်တၢ်သူၣ်မံသးမုာ်အိၣ်ဒီးယၤမး. တၢ်နံၤတၢ်အ့အိၣ်ဒီးယၤဒီနံၤလီၤ. ယတခဲဘၣ်နီၤလၢနမၤတၢ်မၤအပတီၢ်မတၤဒ်လဲၣ်န့ၣ်. ယမ့ၢ်အိၣ်ဘၣ်လၢနၤန့ၣ် ဘၣ်လီၤ. ကိၢ်တခါအံၤန့ၣ် နအီၣ်န့ၢ်, ယၤစ့ၢ်ကီးယအီၣ်န့ၢ်လီၤနီၤ. ပှၤဖိလီၤ, ပတၢ်အိၣ်မူခံဂၤအံၤန့ၣ် ပမ့ၢ်တူၢ်နးတူၢ်ဖှီၣ်လိာ်သးဒ်သိးသိးဒီး ယဆိကမိၣ်ဒ်တပ့ၢ်သိၣ်ဘၣ်ဖိလီၤဧၢ. ယကအိၣ်မူဘၣ်က့ၤလၢဟီၣ်ခိၣ်ချၢအံၤ အိၣ်တ့ၢ် 3 နံၣ်လီၤ. နအိၣ်ကွၢ်ထွဲက့ၤယၤမး တန့ၢ်အီၤ. အယဲၢ်နဘၣ်ယဲၢ်မနုၤလဲၣ်. ယအိၣ်ဒီးတၢ်ဆါတခါအံၤလၢပှၤယါအီၤတဘျါဘၣ်မး. နမ့ၢ်တသးဘၣ်အၢယၤဘၣ်န့ၣ် ယတၢ်အိၣ်မူလၢလီၢ်ခံကတၢၢ်တဘျီအံၤ ယကအိၣ်ဒီးနၤနီတတီၤဖိတန့ၢ်အီၤ. နတလိၣ်တဲလၢ 3 နံၣ်ဘၣ်. အနံၣ် 30 ဝံၤလီၤ. ယကအိၣ်လၢနၤနီၤ. တၢ်လၢတၢ်အဲၣ်အံၤန့ၣ် အကဟီၣ်ဖးဆူညါမ့ၢ်နီၤ. မူခိၣ်ကစူၤလီၤမ့ၢ်နီၤဖံဧၢ. ယဲဖံ, ဖီလီၤနတဲမ့ၢ်ယၤလၢညါ နကအိၣ်လၢဖုဖု 3 နံၣ်လီၤ. အအံၤန့ၣ်အပူၤကွံာ်နံၣ် 30 လံနီၤ. ဘၣ်လဲၤဖံဖံအသးနံၣ်ထီရၤလံ. တၢ်ဆါလၢဘၣ်ယၤတခါအံၤယဲ, ခီဖျိလၢဖုဖုတအိၣ်လၢယကပၤဘၣ်မ့ၢ်, လၢယဘၣ်အိၣ်မူယသးနံၣ်တုၤခဲခဲအံၤဒ်န့ၣ်, ခီဖျိလၢဖုဖု အကသံၣ်ကပၢ်ဂ့ၤမ့ၢ်နီၤ. အိ, နလံၣ်ဖုဖုအီၤနၤအံၤ, လၢစကူအမူခိၣ်ကစူၤခဲကိာ်. ကတၢၢ်လံတၢ်ဘျုး, မ်ယွၤဆိၣ်ဂ့ၤသုကိးဂၤ, ပှၤလၢကွၢ်ယတၢ်အိၣ်မူသ့ၣ်တဖၣ်န့ၣ်, မ်ယွၤကဆိၣ်ဂ့ၤသုကိးဂၤလီၤ. ပှၤလၢတကွၢ်ယတၢ်ဂီၤမူဘၣ်သ့ၣ်တဖၣ်န့ၣ်, မ်ယွၤကဆိၣ်ဂ့ၤသုစ့ၢ်ကီးလီၤ. ပကထံၣ်, okay, ဒီပုၢ်ဝဲၢ်မိၢ်ပၢ်ဖံဖု မိၢ်ပၢ်သရၣ်သမါခဲလၢာ်နီၤ, သုကွၢ်မ့ၢ်မုာ်တဂၤ သးပ့ၤနီၣ်ဆၢလီၤ subscribe ဒီး report တဂ့ၤနီၤ. အဂီၢ်နံၤဟါလၢအဂ့ၤ ယကလုၢ်သီၣ်ဧါ ယကလုၢ်သီၣ်ဧါ. ကဲ, တနံၤညါဝဲအံၤန့ၣ်နီၤ, နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ်နီၤ, နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ် ကဟဲတဲလီၤတၢ်တစဲးဖိ, တစဲးဖိအတပူညါနီၤ, ဝံသးစူၤနီၤ, ပှၤလၢဟဲနုာ်လီၤသ့ၣ်တဖၣ်န့ၣ်နီၤ, အဝဲကဆဲးန့ၣ် နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ်, ဒ်သိးဒီးပှၤအါဒံအါဂၤ ကနၢ်ဟူဘၣ်ဒီးပှၤအါဒံအါဂၤကသ့ၣ်ညါဘၣ်နီၤ, နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ် ကဟဲတဲဝဲဒၣ်နီၤ, ဘၣ်ဃးလၢ ဖုဘၣ်ဒူလးနီၤ, ဖုဘၣ်ဒူလးအတၢ်တဲလီၤဝဲဒၣ်တၢ်ကစီၣ်တခါ, လၢဒၣ်အတၢ်တဲဝဲသုးက့လွံၢ်ဟီၣ်ကဝီၤ, ဘၣ်ဃးဒီး သုးခိၣ်ဖိလ့တၢ်ဂ့ၢ်နီၤ, အဃိန့ၣ် နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ် သးအိၣ်ဒုးသ့ၣ်ညါဘၣ်ဒၣ်က့ၤနီၤ, ကမျၢၢ်ထံဖိကီၢ်ဖိလၢထံချၢကီၢ်ချၢနီၤ သ့ၣ်တဖၣ်, ဒီးဖုဘၣ်ဒူလးတၢ်ဂ့ၢ်တၢ်ကျိၤလီၤ. လၢယက့ၤလီၤအဆၢကတီၢ်န့ၣ် ယက့ၤအိၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် ယတထံၣ်လၢ ဖုဘၣ်ဒူလး ပှၤဆှၢအီၤန့ၣ်တၢ်ကစီၣ်နါစံနါကၠိဘၣ်. ယဟဲက့ၤတုၤလၢထီၣ်လၢထံချၢကီၢ်ချၢလံဧါန့ၣ် ဟဲက့ၤတုၤလၢထံချၢကီၢ်ချၢလံန့ၣ် ပှၤဆှၢဒီးကဒါက့ၤန့ၣ် ဖုဘၣ်ဒူလးတၢ်ကစီၣ်နါကၠိကဒါက့ၤဒီး, အဃိန့ၣ်ဒီးယကတဲဘၣ်ထွဲဝဲဒၣ်ဖုဘၣ်ဒူလးအတၢ်ကစီၣ်, တၢ်ကစီၣ်န့ၣ် ယတနီၣ်လဲၤကွၢ်ဘၣ် ယတနီၣ်လဲၤကွၢ်ဘၣ်, ပှၤဟဲဆှၢန့ၢ်ယၤ, ပှၤဟဲဆှၢန့ၢ်ယၤဘၣ်ဘၣ်ဒုန့ၣ် ယမူယဒါလၢယကဘၣ်တဲလီၤ, ယမူယဒါအိၣ်လၢယဘၣ်ဃုသ့ၣ်ညါဘၣ်တဲလီၤ. မ့မ့ၢ်လၢကမျၢၢ်ထံဖိကီၢ်ဖိလၢထံလီၢ်ကီၢ်ပူၤဒီး တလိၣ်ပတဲလၢအဂ့ၢ်လၢၤဘၣ်, အဝဲသ့ၣ်ဒုး တသ့ၣ်ညါထွဲဒီးတၢ်ဂ့ၢ်လၢဖုဘၣ်ဒူလးတဲလီၤဘၣ်. နာ်က့မ့မ့ၢ်ပှၤလၢအကွၢ်တၢ်တလိၤမဲာ်ဘၣ် လၢအိၣ်လၢထံဆၢကီၢ်ဆၢ လၢဒၣ်နီၤ ဆှၢကဒါက့ၤကျိချံဝးသးလၢ အဝဲသံကီၤလၤဖိတန့ၢ်ဘၣ်ဒ်န့ၣ် သးတမံသးတမုာ်ဘၣ်. အဃိတၢ်န့ၣ် နဘၣ်ဆှၢဒီးန့ၢ်ဝဲသံဘၣ်ဒူလးတၢ်ကစီၣ်ဒီး သံဘၣ်ဒူလးနာ်က့ယါပၢပၢတဲပၢပၢ, ယတသံဒံးဘၣ်နီၤ သံဘၣ်ဒူလး, ဖုအီၤန့ၣ် ပတီၢ်လၢဖုလၢအလံၤအလိၤလံအဃိန့ၣ်, ဖုဧၢ, ဖုဘၣ်ဒူလးဧၢ, ယတသံဒံးဘၣ်, လၢနကဒုးလီၤပှီၢ်ဝဲဒၣ်သုးက့လွံၢ်ခိၣ်နၢ်န့ၣ်နီၤ, ယတဲလီၤတၢ်ဒီးနၤန့ၣ် နနၢ်ပူၤဘျီဧါ. ယတဲနၤဖုဘၣ်ဒူလး, တဲတၢ်အဲၣ်တၢ်ကွံ, တဲတၢ်ဃူတၢ်ဖိး, တဲတၢ်မ့ၢ်တၢ်တီ, တဲတၢ်တီတီလိၤလိၤ, ဖုဘၣ်ဒူလးအနၢ်ပူၤန့ၣ် တဒိကနၣ်တၢ်သိၣ်ဘၣ်. ဖုဘၣ်ဒူလးလိၣ်ဘၣ်ဝဲဒၣ်လၢ တၢ်အ့ၣ်လိာ်ဆိးက့မ့ၢ်ဧါ ဖုဘၣ်ဒူလး, လၢနမ့ၢ်စ့းတဂၤဒီး နတဲလီၤတၢ်န့ၣ် နီၢ်ဒ့မုၣ်ကီၢ်ရ့ၣ်ဘျ့ဒဝဲၢ်ကဟဲတဲနၤ, ပကလဲၤကနၣ်က့ၤ ဖုဘၣ်ဒူလးတဲဒၣ်. ယကတဲနၤတထံၣ်. နတၢ်ကစီၣ်လၢထံလီၢ်ကီၢ်ပူၤန့ၣ် အိၣ်ဒၣ်နီၢ်နီၢ်ကစၢ်တၢ်နဲ နမၤအီၤ YouTube အပှ့ၤန့ၣ်လီၤ. အဝဲန့ၣ်နတၢ်ကစီၣ်တၢ်နဲ, မ့မ့ၢ်လၢကမျၢၢ်လၢထံလီၢ်ကီၢ်ပူၤန့ၣ် ဆှၢအီၤန့ၣ်တၢ်ကစီၣ်နါစိၤဘၣ် နဟူဧါ. အဝဲသ့ၣ်ထဲတၢ်တူၢ်ဘၣ်ခီၣ်ဘၣ်တၢ်ထဲဒၣ် လုၢ်အီၣ်သးသမူတနံၤဒီးတနံၤဃ့န့ၣ်နီၤ, ပှၤဆှၢအီၤန့ၣ်တၢ်ကစီၣ်မ့ၢ်တချၢ, သဝီဖိလၢနတဲနမါ telephone တဂၤတဂၤမးပှ့ၤမးတနံၤဘၣ် ယကတဲနၤ, တၢ်ဃ့တၢ်စၢၢ်ထဲထဲန့ၣ်ညါန့ၣ်, မ့မ့ၢ်နဲဒၣ်န့ၣ် နကမၤအီၤ YouTube ပှ့ၤ နကသးဒီလၢၤဘၣ် YouTube ပှ့ၤန့ၣ် နမၤသ့လၢကျဲအါမံၤအါဘိလီၤ. ပှၤမ့ၢ်တဲနၤလၢတၢ်အဲၣ်တၢ်ကွံန့ၣ် နလီၤဂာ်ဒ်သိးပှၤဆဲးလီၤအဲၣ်သးလၢနမ့ၢ်ညါ, အဃိတၢ်န့ၣ် နၤန့ၣ် မ့ၢ်ဒ်သိးဒီးနၤန့ၣ်နၤ, နကဲလၢဖုနလီၤဖိသၣ်နကသံလီၤန့ၣ် တၢ်အဲၣ်တၢ်ကွံန့ၣ် နမၤအီၤတသ့ဘၣ်ဃိတၢ်န့ၣ်, အဝဲနဟ့ၣ်ထီၣ်ဝဲတၢ်ကမၣ်ဒ်လဲၣ်န့ၣ်ဒီး ယကစံးဆၢနၤလၢကျုၤသံကဒါက့ၤနၤနီၤ. ဒီးတကလုာ်ပလဲၤတဆၢ တၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလၢၤဘၣ်လီၤ. လိၣ်ဆၢဂ့ၤဆၢဝါဘၣ် ဆိၣ်သံဆိၣ်လီၤမၢ်ဖဲန့ၣ်. ဖိကတဲန့ၣ် တုၤဒီးကဒုးသ့ၣ်ညါလၢသုဘၣ်ဃးလၢတၢ်ကစီၣ်တခီန့ၣ်, ကီၢ်ကၠီၣ်တဲၣ်ကမျၢၢ်ဖိတဂၤ လၢအမ့ၢ်ဝဲဖါတံၢ်ကွီ အဝဲလဲၤ နဖါတံၢ်ကွီဂၤန့ၣ် ယသ့ၣ်ညါယဲ, နဖါတံၢ်ကွီတဂၤန့ၣ် ဟဲဆဲး phone လၢယအိၣ်လၢညါခါဘျီလံ. ဒီးတဝဲနတဲအၢတဲသီပသ့ၣ်နုာ်ဒါဂၤဘၣ်ဒီး မနုၤမနုၤ ယတဲတံၢ်လီၤ. ဒီးယတဲန့ၣ် တၢ်ကစီၣ်ဒီးတၢ်မ့ၢ်တၢ်တီဒီး နတူၢ်လိာ်မ့ၢ်သ့ဒီးတူၢ်လိာ် နတူၢ်လိာ်မ့ၢ်တသ့ နကနၣ်မးမလီၤ. ဒီးဟဲထီၣ်ဒီးသးဘၣ်ကနၣ်ဝဲန့ၣ် နတံၢ်ကွီဂၤန့ၣ် ဖဲကီၢ်ဆၢလီၤ. အိၣ်ဒီးအဟံၣ်အဃီဖးဒိၣ်ဖးသံ အိၣ်ဒီးမုၢ်မံၤတလဲၤလီၤ နဆိကမိၣ်ယတသ့ၣ်ညါဘၣ်န့ၣ် နတံၢ်ကွီတဂၤဝဲန့ၣ် အအိၣ်ဖဲယဟံၣ်ကပၤလီၤ ဖဲခးလူဆါဟံၣ်ကပၤဒီးဖိဟံၣ်န့ၣ်လီၤ. ဒီးယက့ၤခါဝဲတဟဲလီၤ. ဟါ, တုၤလၢခဲခဲအံၤမး နကဟဲထီဒုၣ်ထီဒါ နကပာ်တဲသးလၢသုးခိၣ်ဖိလံ သုဆၢတၢ်ကစီၣ်န့ၣ် နါစိၤဆၢဒီးမ့ၢ်အါမး တံၢ်ကွီဧၢ, နအိၣ်ဖဲခးလူဆါလီၤ နဆိကမိၣ်လၢယတသ့ၣ်ညါနၤဘၣ်တဂ့ၤဘၣ်. သုးခိၣ်ဖိလံလဲၤမၤကမၣ်နၤယဲလၢ နထံၣ်ဝဲဒၣ်လၢသုးခိၣ်ဖိလံတဂၤန့ၣ်နီၤ, နတဲလၢသုးခိၣ်ဖိလံတဲနၤလၢ နၤဒီးယၤန့ၣ် မုၢ်တနံၤပကထံၣ်လိာ်သးလၢကီၢ်ကၠီၣ်တဲၣ်, okay မ့ၢ်ကယဲန့ၣ် အိၣ်ခိးဘၣ်စၢၤယၤဖဲဖဲန့ၣ်နီၤ, ဟးနီၢ်ကျိၤတဂ့ၤ, ယတဲဘၣ်စၢၤနၤဒီးအသီတဝီဒီး ဟးနီၢ်ကျိၤတဂ့ၤ တံၢ်ကွီ, နဟဲဆဲးယၤ phone လၢအပူၤကွံာ်န့ၣ် နတဲလၢယတဲအၢတဲသီဝဲဒၣ်နီၤ, အဝဲ ပကတဲယၤ သုးခိၣ်နၢၤဒါန့ၣ် နီၢ် ယတဲနၤကၠီဒီဒီလီၤ, နီၢ် တၢ်လၢယၤတၢ်မံၤတၢ်တီယတဲလီၤ, ဒီးနမါတဂၤကီး လၢတၢ်ကဆီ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 န့ၣ် ဟဲတဲ, တုၤလၢယတဲဖျါတၢ်ဝံၤ ယတဲသုလီၤ သုကနၣ်ယတၢ်ကစီၣ် မ့ၢ်ကဲကနၣ်ကနၣ် မ့ၢ်တကဲနဘျီဝံၤ, နီၢ် သုဘျီဝံၤယၤတဘျီဃီလီၤ, ယတခဲသုဘၣ်, ဘၣ်ဆၣ်ဒီးလၢသုဝဲသုအိၣ်လၢကၠီၣ်တဲာ်ကီၢ်, သုတဘၣ်တူၢ်ဘၣ်ခီၣ်ဘၣ်တၢ်ဘၣ်, ပှၤလၢဘၣ်တူၢ်ဘၣ်ခီၣ်ဘၣ်တၢ်န့ၣ် ကမျၢၢ်လၢထံချၢကီၢ်ချၢ သံကွၢ်တဂၤန့ၣ် ယကပာ်ဖျါန့ၢ်သုအဂီၢ်, နီၢ် ယကဃုန့ၢ်သုအဂီၢ်, ဖါတံၢ်ကွၢ်တဂၤဝဲန့ၣ်နဟူဧါ, အအိၣ်ဖဲဒၣ်ခးလူဆါဖိဟံၣ်န့ၣ်လီၤ, အဟံၣ်အဃီဖးဒိၣ်ညါ, နီၢ် အိၣ်လၢယိၤကီၢ်န့ၣ် အိၣ်ဒီးယိၤခိၣ်ဝီဝါလီၤ, နမ့ၢ်ထံၣ်လီၤနသးလၢကမျၢၢ်ဖိတဂၤတၢ်ပာ်ဖျါန့ၣ် ကမျၢၢ်ဖိမတၤကမျၢၢ်လီၤ, နအိၣ်ဒီးယိၤခိၣ်ဝီဝါ, ဟါ ထံလီၢ်ကီၢ်ပူၤန့ၣ် ကမျၢၢ်ဘၣ်တူၢ်ဘၣ်တၢ်န့ၣ် ဘၣ်စံးမှံဟးဖျိးန့ၣ် နထံၣ်ဘၣ်ကီး, နက့ၤလီၤစစးကွၢ်လၢထံလီၢ်ကီၢ်ပူၤန့ၣ်, ကမျၢၢ်ဖိတဂၤဒီးတဂၤန့ၣ် ဘၣ်ပျံၤဘၣ်သဲးထီအပှၤမး ဘၣ်ပျံၤဘၣ် KNU အပှၤ ဘၣ်ပျံၤဘၣ် KNLA အပှၤ ဘၣ်ပျံၤဘၣ်မတၤလဲၣ်, နက့ၤလီၤစးကွၢ်မး, နပာ်တဲနတဲဟးဂီၤလၢ နလဲၤပာ်ဖျါနတၢ်ထံၣ်ဘၣ်မနုၤအဃိလၢပှၤဆဲးလီၤမ့ၤပိၢ်ဖဲကီၢ်ဆၢလဲၣ်, မံမံဖိပာ်ဖျါဒီး, မံမံဖိန့ၣ် နဆိကမိၣ်လၢယတသ့ၣ်ညါဘၣ်န့ၣ်, သးမံအီၤဖိဘၣ်ဒူလၣ်ဧၢ, နဲနဆါက့န့ၣ် နပာ်မၤနသးတဂ့ၤအီၤ, နဒီး သံကွၢ်ဖီၣ်လီၤသးစု နဆိကမိၣ်လၢယတသ့ၣ်ညါဘၣ်န့ၣ် နဆ့န KTLA အစ့မ့ၢ်ဂ့ၤ နဆ့ဖဲကၠီၤသံကွၢ်အိၣ်န့ၣ်လီၤ. သံကွၢ်န့ၣ်အပူၤကွံာ်န့ၣ် ဒီသကိးဒီးယၤလီၤလၢ Facebook န့ၣ် က့ၤလီၤနာ်က့ဒီသကိးလီၤ. ပှၤတဂၤအိၣ်လၢကၠီၣ်တဲာ်ကီၢ် မ့မ့ၢ်ဘၣ်ကီဘၣ်ခဲဒ်သိးကမျၢၢ်တဂၤန့ၣ် အတပှ့ၤဒီးမီထိၣ်ပာ်ဒဲး အတပှ့ၤဒီးဟံၣ်ဃီဖးဒိၣ်ဘၣ် အန့ၣ်ကမျၢၢ်, ကမျၢၢ်လၢကၠီၣ်တဲာ်ကီၢ်သ့ၣ်တဖၣ်န့ၣ် ဖဲအီၤမၤအီၤလဲၤဝဲက့ၤသ့လီၤ. မ့မ့ၢ်လၢထံလီၢ်ကီၢ်ပူၤန့ၣ် လဲၤဝဲက့ၤဝဲတသ့ဘၣ်, ဘၣ်ပျံၤဘၣ်တၢ်, တၢ်ဘံဘူစီဃဲ အဃိန့ၣ် နတၢ်ဟ့ၣ်ဒီးတၢ်ကစီၣ်လၢတၢ်မ့ၢ်တၢ်တီမ့ၢ်တသ့ဘၣ်န့ၣ် နသံကွၢ်, က့ၤလီၤအိၣ်က့ၤလၢကီၢ်ပယီၤပူၤန့ၣ်, နဟံၣ်နဃီလၢကၠီၣ်တဲာ်ကီၢ်န့ၣ် ဆါလီၤဝံၤခဲလၢာ်ဖဲန့ၣ်, က့ၤလီၤအိၣ်လၢယိၤကီၢ်န့ၣ်, က့ၤလီၤအိၣ်လၢကီၢ်ပယီၤပူၤန့ၣ်, နဆဲးန့ၢ်သးမံအဖိတၢ်ကစီၣ်ဆးကျးဒၣ်, ကဲမ့ၢ်ထံၣ်ယါန့ၣ် နတဲဝဲလၢသုးခိၣ်ဖိလ့တဲနၤလၢ နၤဒီးယၤန့ၣ် ပကဘၣ်ထံၣ်လိာ်ဘၣ်သးလၢကၠီၣ်တဲာ်ကီၢ်န့ၣ်, ကဲ နအိၣ်ဖဲယိၤကီၢ်ကဒဲဒဲယိၤကီၢ်လီၤ ယကမၢဝဲဒၣ်, ပှၤလဲၤသံကွၢ်နၤ နဟဲထံၣ်လိာ်သးဒီး နသးဟဲဖံးရှ့ယါကွၢ်ယၤတထံၣ်, နသုတၢ်ဟ့ၣ်ဒီးတၢ်ကစီၣ်န့ၣ် နၢ်စိၤတၢ်ကစီၣ်အါထလၢလံ. နသးကညီၤက့ၤကမျၢၢ်ထံလီၢ်ကီၢ်ပူၤမ့ၢ်တသ့ဘၣ်ဒီး နဘၣ်ဘီၣ်ဘၣ်ညီထဲနၤတဂၤ နအိၣ်ဖဲကၠီၣ်တဲာ်ကီၢ်ဒီး နအီၣ်ဘၣ် နဟ့ဖ့ဆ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 ့, နဟ့ဖ့ဒိၣ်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  နဟံၣ်နဃီသွါဒိၣ်ဒီး ယတမ့ၢ်လၢ နကတိၤနၢ်စိၤတၢ်ဘၣ် ယဲန့ၣ်ဘၣ်ဝီ သံကွၢ်ဧၢ, ကဲပှၤကညီမၤပှၤကညီအတၢ်မၤ, နသုထံၣ်ကမၣ်လၢ သုးခိၣ်လါထီၣ်မ့ၢ်ဂ့ၤ သုးခိၣ်ဖိလ့မ့ၢ်ဂ့ၤ မၤအီၣ်မ့ၢ်ကျိၤဝဲၤပှၢ်, နသုထံၣ်ကမၣ်ဝဲဒၣ်လၢ မၤသံကမျၢၢ်, က့ၤကနၣ်က့ၤ video file လၢယပာ်လီၤန့ၣ်, ဝံၤဒီးကမျၢၢ်လၢအတၢ်ပာ်ဖျါန့ၣ် ပှၤလဲၤ interview ဖဲတဆါယၤဆၢကတီၢ်န့ၣ်မး တဲနမ့ၢ်တဲဖျါဝဲတဘူၣ်ခဲလၢာ်ဘၣ်, လၢခံကတၢၢ်ပပာ်လီၤဝဲဒၣ် video ဝံၤန့ၣ်နီၤ ပဒိ video ဝံၤပပာ်လီၤဝဲန့ၣ် တဲဖျါတကဒါက့ၤကီၤလၤဖိအဂ့ၢ်အကျိၤန့ၣ် နကနၣ်မးတဘူၣ်လၢၤဘၣ်, နီၤအိၣ်ခိး, အဃိန့ၣ် သးမံအီၤဖိတဒုဝံၤဒု အါထလၢလံ, ဝံၤဒီးပာ်ပာ်ဖျါသးတဲဝဲဒၣ်နီၤ, အဝံၤန့ၣ် တဲဝဲဒၣ်သုးခိၣ်ဖိလ့အလိၤငါ တဲဝဲသုးခိၣ်ဖိလ့အမၤအီၣ်မ့ၢ်ကျိၤဝဲၤကွာ် ယကတဲနၤ ဘၣ်ဒူလၣ်, နမ့ၢ်အီၣ်ဒီးကွၢ်စါကွၢ်လၢနဘၣ် နမ့ၢ်ကျိၤဝဲၤကွာ်န့ၣ်, လၢနမၤအီၣ်မ့ၢ်ကျိၤဝဲၤကွာ်လၢ YouTube ပူၤန့ၣ် နသးဟဲပျးစါကွၢ်ယၤနီၤ, နဒိယၤကွၢ်လၢလၢ်ပူၤန့ၣ် နပျးစါကွၢ်ယၤတထံၣ်, တလါတလါနန့ၢ်ဘၣ်က့ဆံးအါအံၤလဲၣ်, နဆိကမိၣ်လၢယတသ့ၣ်ညါဘၣ်န့ၣ် နမၤအီၣ်မ့ၢ်ကျိၤဝဲၤကွာ်လၢဒၣ် social media အပူၤန့ၣ်, သုမၤအီၣ်မ့ၢ်ကျိၤဝဲၤကွာ်လၢ social media အပူၤန့ၣ် သုကတိၤတၢ်န့ၣ်, သုက့ၤစဲးလီၤလၢသုးက့လွံၢ်ခိၣ်နၢ်, ယက့ၤထံၣ်ဘၣ်တၢ်အိၣ်သးအဃိန့ၣ် ယသ့ၣ်ညါလီၤ. ဝံၤဒီးသုပာ်တဲလိာ်သးလၢတၢ်ကစီၣ်ပူၤ, သုးက့လွံၢ်န့ၣ် ကဲဒိၣ်ကဲထီလံ, သုးက့လွံၢ်ခိၣ်နၢ်တလိၣ်ဘၣ်တၢ်မၤစၢၤဘၣ်. သုးက့လွံၢ်ခိၣ်နၢ်မ့ၢ်တလိၣ်ဘၣ်တၢ်မၤစၢၤဘၣ်, ထွံၣ်မတၤတဒုလိၣ်ဘၣ်တၢ်မၤစၢၤလီၤ. လၢပပှၤကလုာ်ပပှၤကညီအဝဲန့ၣ် ပလိၣ်ဘၣ်တၢ်မၤစၢၤလီၤ. သ့ၣ်သ့ၣ်မး ပှၤတအီဒီးကိာ်ပူၤပှၤတဃ့ဘၣ်, ပှၤဖဲပှၤတအီဒီးကိာ်ပူၤပှၤတဃ့ဘၣ်န့ၣ် မ့ၢ်သုကတိၤဆီသန့ၤမညီလၢကျဲအါမံၤအါဘိ, ပှၤမ့ၢ်အီဒီးပှၤကိာ်ပူၤ ပှၤမ့ၢ်ဃ့သုန့ၣ် သုကဆီသံမညီဒံးဆံးနၤလီၤ. အဝဲသုမၤတၢ်ဆးကျးဒၣ်, သုအိၣ်ဘၣ်လၢယိၤကီၢ် သုအိၣ်ဘၣ်လၢကၠီၣ်တဲာ်ကီၢ်န့ၣ် သုအိၣ်ဘၣ်ဘီဘီညီညီလံ. အဃိန့ၣ် မၤပံာ်ပီၣ်ဒီးလၢထံဆၢကီၢ်ဆၢလၢတဂ့ၤ. ထဲဒၣ်သဝီဖိကဟဲလီၤဆါအီၤက့ၤ သုးဘျုးတဟဲဆါတသ့ဘၣ်, ထဲဒၣ်သဝီဖိကလုာ်အသးသမူ လံာ်ထီၣ်လံာ်လိၤက့ၤ နမ့ၢ်လံာ်ထီၣ်လံာ်လိၤဝဲတသ့ဘၣ်န့ၣ်, မၤကီမၤခဲဒၣ်လၢတဂ့ၤ. သုဝဲန့ၣ်သုအိၣ်ဒီးသုယိၤခိၣ်ဂီၤ, သုလံာ်လိၤထီၣ်လံာ်လိၤဘၣ်ညီ. အဃိန့ၣ် နၢ်စိၤန့ၣ် ဆၢဒၣ်တၢ်ကစီၣ်နါစံနါစိၤတဂ့ၤ, ဘၣ်ဒူလၣ်ဧၢ, ယကပာ်လီၤန့ၢ်သုဝဲဒၣ် သံကွၢ်အတၢ်ဂီၤ, ဖါတံၢ်ကွၢ်တဂၤန့ၣ် အကဲမတၤတဂၤလဲၣ် ယကပာ်လီၤန့ၢ်သုအတၢ်ဂီၤ, ယကပာ်လီၤန့ၢ်သု, ဝံၤဒီးတၢ်သုကသ့ၣ်ညါဘၣ် အဝဲန့ၣ်ကိးလီၤသးလၢသဝီဖိ, ပှၤလၢအအိၣ်လၢကၠီၣ်တဲာ်ကီၢ် လၢယိၤကီၢ် လၢဘၣ်ဘီၣ်ဘၣ်ညီ လၢတဘၣ်ဃ့ၢ်စံၣ်မှံဟးဖျိးပယီၤသၢလၢၤဘၣ်န့ၣ် ကိးလီၤသးလၢသဝီဖိဒီး ယတူၢ်လိာ်တသ့ဘၣ်. ဘၣ်မနုၤဃိလၢယတူၢ်လိာ်တသ့ဘၣ်လဲၣ်န့ၣ် အဟံၣ်အဃီဖးဒိၣ်ဖးသံ, အိၣ်ဒီးမီထိၣ်မီလံၤဖးဒိၣ်ဖးသံလံ, ကိးလီၤအသးလၢသဝီဖိန့ၣ် ပှၤလၢကိးလီၤအသးလၢသဝီဖိန့ၣ် သဝီဖိလၢအဘၣ်စံၣ်ဝဲဒၣ်ဒုၣ်ဒါပယီၤသုးလၢဟဲအိၣ်လၢကီၢ်ဆၢ, ဟးထီၣ်က့ၤလီၤတသ့ဘၣ် အါန့ၣ်ကိးသးလၢသဝီဖိ, အိၣ်ဒီးသဝီဖိလၢထံလီၢ်ကီၢ်ပူၤန့ၣ် ဝဲန့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးတဲတသ့, ဘၣ်ဒူၣ်လၢ်ဆးကျါဒါဟူးထီၣ်, ဆိကမိၣ်လၢသဝီဖိလၢထံလီၢ်ကီၢ်ပူၤန့ၣ် ကဆှၢန့ၢ်တၢ်ကစီၣ်နါစိၤယဲန့ၣ်ကဧါ. သဝီဖိလၢထံလီၢ်ကီၢ်ပူၤလၢကီၢ်ပယီၤန့ၣ် တဆှၢန့ၢ်တၢ်ကစီၣ်နါစိၤယဲန့ၣ်ဘၣ်. ထဲဒၣ်သုတဲလီၤတၢ်ကစီၣ်နါစိၤန့ၣ်မး သဝီဖိသ့ၣ် ဃ့ကညးသုလၢတၢ်တဲနါစိၤနါစိၤတၢ်တဂ့ၤလီၤ. မ့ၢ်ဧါ. အဃိသတးန့ၣ် သုဝဲသ့ၣ်န့ၣ် သုတၢ်အိၣ်မူန့ၣ် သုတဲဃူတဲဖိးတၢ်သ့ဘၣ်. သုဒွးလၢသုမ့ၢ်တဲလီၤတၢ်န့ၣ်တဘီန့ၣ် ပှၤမ့ၢ်ကွၢ် ပှၤမ့ၢ်ကိး like ပှၤမ့ၢ် subscribe သုမ့ၢ်န့ၢ်ဘၣ်စ့ဘီန့ၣ်ဘၣ်လီၤ. သုဆိကမိၣ်ယဲန့ၣ်ဘၣ်လီၤ. သုတဆိကမိၣ်တၢ်လၢသုပှၤကလုာ်အဂီၢ်လၢၤဘၣ်. သုတဆိကမိၣ်လၢဖိဒံဖိသၣ် သူၣ်က့သးပှၢ် ခိၣ်ဝါမဲာ်ပီၢ် အီၣ်ဘၣ်ဖိးဖှီၣ်ယံာ်ယံာ် သုတဆိကမိၣ်ဘၣ်. ဝံၤ သုဆိကမိၣ်လၢဒၣ်သုးက့လွံၢ်ဟီၣ်ကဝီၤ ဖးဆီထံးမၤနၢၤဝဲဒၣ်နီၤ KTLA, နသု KTLA လၢသုးက့လွံၢ်ဟီၣ်ကဝီၤန့ၣ် မတၤတဂၤလၢတဆီၣ်တံၢ်မၤနၢၤဘၣ်, လၢအဆီၣ်တံၢ်မၤနၢၤမညီဟီ, နလဲၤသံကွၢ်စ့ၢ်ကီးဒီးကမျၢၢ်န့ၣ်မး, ကမျၢၢ်န့ၣ်မး အီဒီးယဲလီၤ. သီမးတဘူၣ်ဘၣ်. တကးဒံးဘၣ်န့ၣ် 24 နၣ်ရံၣ်န့ၣ် ကမျၢၢ်န့ၣ် ဘၣ်ဒီအနၢ်လၢဘၣ်အိၣ်ခိးကွၢ်နၢ်ဝဲဒၣ်လၢဒၣ်နီၤ, သဲးထီၣ်အပှၤကဟဲလီၤဘၣ်လၢအဝဲသ့ၣ်ဟီၣ်ကဝီၤ, သဲးထီၣ်အပှၤန့ၣ်မတၤလီၤ. ကီၤလၤဖိန့ၣ်, ဝဲန့ၣ်ကွၢ်သးလၢသဲးထီၣ်, အဝဲကဲဘၣ်သဲးထီၣ်အဃိတၢ်န့ၣ်, အဃိတၢ်န့ၣ်ဒီး, မ့တမ့ၢ်ဘၣ်န့ၣ် ယတဟဲတဲလီၤတၢ်ယယါအံၤဒံးဘၣ်, ယလဲၤကနၣ်ဘၣ်ဒူၣ်လၢတဲဒၣ်လဲၤဆးကျါဒၣ်. ပကတဲလဲၤထူကဖိလံ, ဒီးတဲထီၣ်ဝဲဘၣ်ဃးလၢ တၢ်ဂ့ၢ်တၢ်ကျိၤလၢဘၣ်ဃးလၢတၢ်ပာ်လီၤဘံၣ်ဖိ, ဒီးကတဲဒုးကတဲအါဘီလီၤမး ဘၣ်ဆၣ်န့ၣ်ကဲန့ၣ် သုးခိၣ်မံမံဖိကပာ်လၢသုတဲ မ့ၢ်သုးခိၣ်ဖိလ့အကလဲၤထံၣ်လိာ်သးဒီး အဝဲပကတဲယဲလဲၣ်, ဖါတံၢ်ကွီအဂၤခါဖဲလဲၣ်, ဖါတံၢ်ကွီအဂၤဒိးဖဲယိၤကီၢ်လီၤဒီး, တံၢ်ကွီနမ့ၢ်အဲၣ်ဒိးထံၣ်လိာ်ဘၣ်သးသုးခိၣ်ဖိလ့နလဲၤလဲၤအိၣ်သကိးသ့လီၤ, အအိၣ်ဖဲတကိးလါလီၤနၢ်ဟူဧါ, နကဲအဝဲမ့ၢ်အိၣ်လၢတၢ်ဖဲးတၢ်မၤအဖီခိၣ်ဒီးနလဲၤဒီးနတထံၣ်ဘၣ်ဘၣ်မး, အဃိန့ၣ်ယကဆၢပၠးသု, တံၢ်ကွီတဂၤန့ၣ်အတၢ်ဂီၤ, အတဲလိာ်သးလၢသဝီဖိ, အဃိန့ၣ်ဟးတဲနါစံးနါစိၤဒီးဟးတဲတရီတပါန့ၣ်, ယကွၢ်လၢဖုကစၢၢ်တဂၤနာ်က့ပျုၢ်ဒီးဒ်သိးဒီးနီၤ, အဝဲသးမံယီၤဖိတဒုပျုၢ်ဒီးန့ၣ် ဘၣ်ဒူၣ်လၢတဒုပျုၢ်ဒီးန့ၣ်, နဖုကစၢၢ်တဂၤနာ်က့တဲဒၣ်သ့မး, ဖုကစၢၢ်တဂၤနာ်က့ကဲ KTLA, တဲလၢအသးလၢ, တၢ်လၢ KTLA န့ၣ်, အဝဲသ့ၣ်န့ၣ် အမံၤဟူသၣ်ဖျါဂ့ၤတဲဝဲဒၣ်, မ့မ့ၢ် KNU န့ၣ် အမံၤဟးဂီၤ, ပှၤမ့ၢ်ဟးဂီၤလၢ KTLA တဒူၣ်န့ၣ် ဟီတသ့ၣ်ညါလၢအသး, KTLA တဒူၣ်န့ၣ်လီၤ မၤလီၤရူၢ်လီၤစၢၤအပှၤကလုာ်အပှၤကညီ, KTLA တဒူၣ်န့ၣ်လီၤနီၤ ကဲဒီးပှၤပူထီၣ်လီတၢ် ဝံထီၣ်နါထီၣ်လၢထံချၢကီၢ်ချၢန့ၣ်, နကွၢ်စ့ၢ်ကီးမး ဖုကစၢၢ်တဂၤနာ်က့, ပှၤကညီတဂၤမ့ၢ်တဝံမ့ၢ်တနါထီၣ်ဘၣ်, မၤလိဒၣ်, တၢ်တၢ်ကတိၤဝဲန့ၣ် ယမၤလိလၢမတၤအိၣ်လီၤ, ယမၤလိလၢဖုကစၢၢ်အိၣ်လီၤ, ဖုကစၢၢ်တဲန့ၢ်ယၤနီၤ, မညီဒ်သိးနၤန့ၣ် အပတီၢ်ဖုၣ်န့ၣ် နက့ၤလီၤနာ်က့လၢသုးက့လွံၢ်န့ၣ် တဲဝဲဒၣ်, ခိၣ်နၢ်သုးက့လွံၢ်န့ၣ် တဒိးထံၣ်အသးဒီးနၤဘၣ်. အဃိတၢ်န့ၣ် ဖုကစၢၢ်ဝဲအပတီၢ်ထီအဃိတၢ်န့ၣ်, ကြီအဆၣ် ဆၣ်သဲပီၤ လီၤစူၢ်လီၤစဲး ကပြူကပြီမးလီၤ, နဲဝဲ နလဲၤအိၣ်လၢထံချၢကီၢ်ချၢန့ၣ်ဒီးဖုကစၢၢ်ဧၢ, လၢနထံၣ်ဒိၣ်ဝဲဒၣ်န KTLA န့ၣ်, နမၤဃူမၤဖိးက့ၤ KTLA ဒီးပှၤကညီဖိမ့ၢ်တသ့ဘၣ်န့ၣ် ယတဲနၤ, မၤလီၤမုၢ်လီၤဖးဒၣ်တဂ့ၤ, နကဲဖုန့ၣ်ကသံလီၤ. အဃိတၢ်န့ၣ် လၢဘျဲၣ်ဒိဝဲဟီၣ်ကဝီၤသုးက့လွံၢ် နပာ်လီၤနသးလၢနကက့ၤပၢဒၣ်န့ၣ်, နနီၣ်ဒံးဘၣ်ကီး, နတဲန့ၢ်ယၤလၢနကက့ၤလီၤပၢ နကကဲပဒိၣ်လၢသုးက့လွံၢ်န့ၣ်, ဟဲပၢဆိလၢယၤအံၤ ယတဲနၤ, နပၢတၢ်ဃူတၢ်ဖိးတသ့ဘၣ်အဃိန့ၣ် ယကပၢပၠးနၤ တၢ်ဃူတၢ်ဖိးန့ၣ် ပှၤပၢဝဲယယါလဲၣ်, ပှၤမၤဝဲယယါလဲၣ်. နမ့ၢ်လီၤကီနစူၢ်နဆါန့ၣ် ယတဲနၤ, တလိၣ်ဘၣ်နဘၣ်ဟးထီဒီးနဘၣ်ကတိၤဆါကဒါက့ၤ နပှၤကလုာ်နပှၤကညီ KNU ခိၣ်နၢ်ဘၣ်. နၢ်ဟူဧါ, သုကတိၤဆါကဒါက့ၤ သုးခိၣ်အဲၣ်စ့ဝါဝံၤတဲတဲဒီး, သုတဲလၢသုးခိၣ်အဲၣ်စ့ဝါန့ၣ် ကတိၤဆါက့ၤသုးခိၣ်သုးနၢ်, သုတဲလၢသုးခိၣ်အဲၣ်စ့ဝါန့ၣ် မ့ၢ်ပှၤလၢအယီၤကဒါဘီ, သုတဲလၢသုးခိၣ်အဲၣ်စ့ဝါန့ၣ် ချံဖီဖဲန့ၣ်ဒဲးဖဲန့ၣ် ချံဖီဖဲန့ၣ်ဒဲးဖဲန့ၣ်, သုမ့ၢ်တူၢ်ဘျီဧါ. သုးခိၣ်အဲၣ်စ့ဝါတဂၤမ့ၢ်ပှၤတဂၤလၢအဲၣ်အပှၤကလုာ်ဆံးနၤလဲၣ်. နသုဆိကမိၣ်ကွၢ်စၢကွၢ်သုထံၣ်ယဲန့ၣ်, နသုတဲယဲန့ၣ်, သုတဲလၢ ခိၣ်နၢ်သ့ၣ်တဖၣ်န့ၣ် အဟံၣ်အဃီဒိၣ်, နဲနခိၣ်နနၢ်ဟီမး, သုးခိၣ်သုးနၢ်သု KTLA အခိၣ်အနၢ်န့ၣ် ဟံၣ်အိၣ်ဃီအိၣ်, လီၤစူၢ်လီၤစဲး ကပြံကပြီမးလီၤမး, သုတအီၣ်တၢ်လီၤ. သုလဲၤတဲဆါပသဲသုးခိၣ်အဲၣ်စ့ဝါသ့ၣ်, သုးက့လွံၢ်ခိၣ်နၢ်သ့ၣ်, KNU ခိၣ်နၢ်သ့ၣ်, ပတဲသုလံ, တၢ်အဲၣ်တၢ်ကွံနတဲအီၤမၤအီၤ, သုမ့ၢ်ယအီၣ်တလဲဒီးသုခံဂၤ, ယကတလဲဒၣ်န့ၣ်သု, ဘၣ်ကိၢ်ဘၣ်. ယဆိကမိၣ်ယကဟ့ၣ်တၢ်ဆၢကတီၢ်တလါဖဲဖဲဒီး ယကတဲတၢ်ဃူတၢ်ဖိး, ဘၣ်ဆၣ်သုတဲတသ့ဘၣ်အံၤ. အဲၣ်စ့ဝါလဲၤမၤကမၣ်သုယါလဲၣ်. သုးခိၣ်အဲၣ်စ့ဝါမၤကမၣ်သုယါလဲၣ် တဲပၠးသု. သုးခိၣ်ဖိလ့မၤကမၣ်သုယါလဲၣ် တဲပၠးယၤတထံၣ်. မၤအီၣ်မ့ၢ်ကျိၤဝဲၤကွာ်ဖဲလဲၣ်, မၤကီမၤခဲကမျၢၢ်ဖဲလဲၣ်, ထိတီကမျၢၢ်ဖဲလဲၣ်. ကဲ, ဟဲရှင်းပၠးယၤ, ဟဲရှင်းပၠးယၤ ဟဲပာ်ဖျါယၤအသဲးသ့အလၤထါ. ဒ်သိးဒီးကမျၢၢ်ဖိတဂၤပာ်ဖျါထီၣ်လၢယပာ်န့ၢ်သုလၢ video ပူၤန့ၣ်နီၤ, ယပာ်လီၤဝဲလၢယဖိပၢ် Facebook ပူၤန့ၣ်, ပာ်ဖျါထီၣ်န့ၢ်ယၤနီၤ, သုတၢ်အိၣ်မူန့ၣ် အါထလၢဝံၤတကဲးလံ, သုတၢ်အိၣ်မူန့ၣ်နီၤ. အဝဲ video file လၢယပာ်လီၤဝဲန့ၣ်နီၤ, လဲၤကနၣ်အီၤမ့ၢ်ထံမ့ၢ်ဆး, ဒီး video file ဝဲန့ၣ် လၢပပာ်လီၤကဒါက့ၤန့ၣ်နီၤ, လၢပပာ်ပတၢ်ကဒါက့ၤန့ၣ်, ကမျၢၢ်ဖိတၢ်တဲဖျါဒီးဒီဒူၣ်ဒံး, သနာ်က့တၢ်လၢကမျၢၢ်န့ၣ် တအဲၣ်ဒိးတၢ်အ့ၣ်လိာ်ဆိးက့ဘၣ်, တအဲၣ်ဒိးကညီဖိကဒဲဒဲအ့ၣ်လိာ်ဆိးက့လိာ်သးဘၣ်, သနာ်က့တၢ်လၢအမ့ၢ်အတီန့ၣ် အဝဲသ့ၣ်တဲဖျါဝဲ, တၢ်လၢအလံၣ်အလီန့ၣ် အဝဲသ့ၣ်တမၤဝဲဘၣ်, တဒ်သိးဒီးနီၤ KTLA ပှၤကီၢ်ချ့ဖိဘၣ်, တဒ်သိးဒီးပှၤအိၣ်တနီၤလၢကၠီၣ်တဲၣ်ကီၢ်လၢအယူဝဲဒၣ်လၢအဟၢၣ်လၢဘၣ်, ခိၣ်နၢ်တဂၤန့ၣ် အမၤတၢ်ဒီးအဖျါဝဲရှဲရှဲလီၤဒီး သုထံၣ်ဝဲဒၣ်လၢအဲၣ်စ့ဝါ, သုးခိၣ်အဲၣ်စ့ဝါန့ၣ် ယီၤကဒါဘီ, သုထံၣ်ဝဲဒၣ်လၢသုးခိၣ်အဲၣ်စ့ဝါနလီအီၤကမျၢၢ်ထံဖိကီၢ်ဖိ, ယကသံကွၢ်သုတထံၣ်, သုးခိၣ်အဲၣ်စ့ဝါလဲၤလီအီၤကမျၢၢ်ထံဖိကီၢ်ဖိဖဲလဲၣ်, သုးခိၣ်အဲၣ်စ့ဝါလဲၤပှ့ၤဒီးဟံၣ်အိၣ်ဃီအိၣ် တၢ်မျၢ်ပလဲမီထိၣ်မီလံာ်ဖဲလဲၣ်. ယထံၣ်လၢသုးခိၣ်အဲၣ်စ့ဝါတဂၤ လၢကမျၢၢ်ဒီးထံဖိကီၢ်ဖိအကစၢ်န့ၣ် အဝဲဟ့ၣ်လီၤသးဒီး စုလိၤမၤဒီတခီဒ်ညါအံၤမ့ၢ်, ယတထံၣ်မးသုသုးခိၣ်ကျၢၢ်ကၠီၣ်နၢၤဒါအစုလိၤမၤမ့ၢ်, ယထံၣ်လၢသုသုးခိၣ်ကျၢၢ်ကၠီၣ်နၢၤဒါန့ၣ် အစုအခီၣ်အါတဟီမ့ၢ်, ဆိကမိၣ်ကွၢ်သၢ, သုတၢ်တဲဆါအီၤန့ၣ် ပှၤတဂၤမၤတၢ်လၢအပှၤကလုာ်အဂီၢ်, တုၤဒၣ်လဲာ်လၢသုက့ၤကွၢ်ကဒါက့ၤနီၤ, သုးခိၣ်အဲၣ်စ့ဝါမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ်နီၤ, အစုလိၤမၤဒီတခီဒ်ညါန့ၣ် အိၣ်နာ်က့လၢတဆါဟံၣ်ပူၤန့ၣ် နထံၣ်ဧါ. နီတဘျီန့ၣ်အသးတဆံးလၢ ကယီၤကဒါဘီဘၣ်. တၢ်လၢပှၤယီၤကဒါဘီန့ၣ် ဒ်သိးဒီးအဝဲသုသုးခိၣ်ကျၢၢ်လဲၤထံၣ်လိာ်သးဒီးအဝဲဒၣ်ပယီၤသုးနီၤ, ပယီၤသုးလၢသုးက့လွံၢ်န့ၣ် ယကတဲပျးသု တၢ်ခူသူၣ်တခါဒံး လၢသုးခိၣ်ကျၢၢ်နၢၤဒါလဲၤထံၣ်လိာ်သးန့ၣ်နီၤ. ဘၣ်မနုၤလဲၣ် ယတဲတၢ်အဲၣ်တၢ်ကွံသုတအဲၣ်ဘၣ်အဃိတၢ်န့ၣ်ဒီး ယကတဲဖျါန့ၢ်သုသုးခိၣ်ကျၢၢ်နၢၤဒါအဂ့ၢ်တကဲးနီၤ. OK, သုတဲလၢသုးခိၣ်အဲၣ်စ့ဝါယီၤကဒါဘီ, သုးခိၣ်ကျၢၢ်အဲၣ်စ့ဝါနီၤ, သုးခိၣ်အဲၣ်စ့ဝါနတဲမ့ၢ်တဘူၣ်ဘၣ်, တၢ်ဂ့ၢ်တၢ်ကျိၤနတဲမ့ၢ်တဘူၣ်ဘၣ်, ယဲဒုးယတတဲဘၣ်တၢ်ဒီးနၤနီတခီဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢယဲယက့ၤတုၤလီၤလၢတၢ်ကိးပူၤန့ၣ် ယသ့ၣ်ညါဘၣ်နတၢ်တူၢ်ဘၣ်ခီဘၣ်, ယသ့ၣ်ညါဘၣ်နတၢ်လဲၤခီဖျိ, အဃိန့ၣ် ယဲဒုးယကဘၣ်တဲဖျါ, ယမ့ၢ်တတဲဖျါဘၣ်န့ၣ် ကမျၢၢ်လၢထံချၢကီၢ်ချၢန့ၣ် နာ်အီၤဝဲဒၣ်နီၤ သုးခိၣ်နၢၤဒါဒီးနီၤ, အပိာ်ဘၣ်သုးခိၣ်နၢၤဒါအခံဒီးနီၤ, အမၤတရီတပါဘၣ်က့ၤအပှၤကလုာ်န့ၣ် အါတလၢအဃိတၢ်န့ၣ်နီၤ ယကတဲဖျါက့ၤတကဲး. ကဲ, ဘၣ်ဃးလၢပှၤယီၤကဒါဘီန့ၣ် မ့ၢ်ဝဲဒၣ်သုးခိၣ်ကျၢၢ်နၢၤဒါ, နၢၤဒါဘိၣ်မၠး, လၢအဝဲဒၣ်လံၣ်အီၣ်လီအီၣ်ကမျၢၢ်, ဒီးအဝဲဒၣ်လဲၤထံၣ်လိာ်သးဒီးပယီၤသုးလၢသုးက့လွံၢ်, ဒီးလဲၤတဲန့ၢ်ဒီးပယီၤသုးလၢသုးက့လွံၢ်ဟီၣ်ကဝီၤအံၤန့ၣ် မ့ၢ်ဒၣ်သးတၢ်လီၢ်လီၤ တဲဝဲဒၣ်. အဃိန့ၣ် အဝဲဒၣ်လဲၤဃ့က့ၤဝဲဒၣ်နီၤ ဟီၣ်ကဝီၤန့ၣ်ဒီး ပယီၤသုး, ဒီးပယီၤသုးန့ၣ် တတဲအီၤတၢ်နီတမံၤဘၣ်ဒီး ပယီၤသုးန့ၣ် ကနၣ်ဝဲယယါန့ၣ်လီၤ. ဘၣ်မနုၤအဃိလဲၣ်, တၢ်သူၣ်လီၤပာ်လီၤပာ်စၢၤဝဲဒၣ်န့ၣ် ပမ့ၢ်ဘၣ်ကွၢ်န့ၣ် တၢ်လၢသုးက့လွံၢ်န့ၣ် သုးခိၣ်နၢၤဒါန့ၣ် ကဘၣ်သ့ဂံၢ်လီၤကဒါက့ၤဝဲသုးက့လွံၢ်အဘျုးအဖှိၣ်, ကမျၢၢ်ထံဖိကီၢ်ဖိအဘျုးအဖှိၣ်, ခီဖျိလၢအဝဲလဲၤမၤလိတၢ်လၢထံချၢကီၢ်ချၢန့ၣ် KNU သုးက့လွံၢ်ဟီၣ်ကဝီၤအဖိအလံၤ ကမျၢၢ်ထံဖိကီၢ်ဖိ ဆှၢဝဲဒၣ်သုးခိၣ်နၢၤဒါလၢကၠိန့ၣ်လီၤ. ဒီးသုးခိၣ်နၢၤဒါန့ၣ် လဲၤတုၤန့ၣ်ဒီးလၢကၠိလၢ ကမျၢၢ်ထံဖိကီၢ်ဖိအကပၢၤကဝါလၢလဲၤမၤလိဘၣ်တၢ်န့ၣ် တဒိးန့ၢ်ဘၣ်ဝဲဒၣ်နီၤ တၢ်ဟ့ၣ်ဂံၢ်ဟ့ၣ်ဘါဘၣ်ပျဲၢ်န့ၣ် သုးခိၣ်နၢၤဒါတဂံၢ်ဒီးဒွးတၢ်က့ၤတၢ်ဆိၣ်ဂ့ၤဆိၣ်ဝါဘၣ်ပျဲၢ်န့ၣ် သုးခိၣ်နၢၤဒါ လူၤဆီၣ်တံၢ်မၤနၢၤဝဲဒၣ် သုးက့လွံၢ်အဖိအလံၤ ဒီးဂုာ်ကျဲးစၢးထုးဖးဝဲဒၣ်သုးက့လွံၢ်အဖိအလံၤန့ၣ်လီၤ. ဒီးပထံၣ်ဘၣ်လၢခဲခဲအံၤန့ၣ် လၢသုးခိၣ်ကျၢၢ်နၢၤဒါတဂၤအတၢ်ဖံးတၢ်မၤန့ၣ် လၢဒုးအိၣ်ထီၣ်ဝဲဒၣ် KTLA ဒီးဒုးမူဒုးဂဲၤထီၣ်ဝဲဒၣ်ဒီး ကရၢကရိဒီးဝဲဒၣ်အ KTLA န့ၣ် နီၣ်ဂံၢ်တၢန့ၣ် တမ့ၢ်ဝဲဒၣ် ခးပယီၤသုးမီၤစိရိၤဘၣ်. အဝဲန့ၣ် မ့ၢ်တနာ်ယၤဘၣ်န့ၣ် သံကွၢ်တၢ်ကဒါက့ၤလၢ သုးခိၣ်ကျၢၢ်နၢၤဒါအကိာ်ပူၤန့ၣ် သုးခိၣ်ကျၢၢ်နၢၤဒါတဲဝဲဒၣ်လၢ မၢခးက့ၤဝဲဒၣ် ခိၣ်နၢ်လၢအမၤသကိးတၢ်ဒီး NCA ဒီးမၢခးကဒါက့ၤ သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ်လီၤ. တုၤဒၣ်လဲာ်လၢ မၢလီၤဝဲဒၣ်အပှၤ မၤသကိးတၢ်လၢထံချၢကီၢ်ချၢသ့ၣ်တဖၣ် ပာ်ဖှိၣ်ဝးဖှိၣ်ဒီးကျိၣ်စ့ လၢကငါလီၤဝဲပှၤလၢ မုၢ်ပၢၢ်လၢကခါဝဲဒၣ်နီၤ သုးက့လွံၢ်ခိၣ်နၢ်ဒီး KNU ခိၣ်နၢ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် မ့ၢ်နၢၤဒါတၢ်ဖံးတၢ်မၤဒီးအတၢ်တိာ်ပာ်န့ၣ်လီၤ. အဃိန့ၣ် ခီဖျိလၢ သုတၢ်ပဲာ်အၢပဲာ်သီ ခီဖျိလၢသုတၢ်တဲဝဲလၢသုးခိၣ်အဲၣ်စ့ဝါမ့ၢ်ဂ့ၤ, သုးက့လွံၢ်ခိၣ်နၢ်မ့ၢ်ဂ့ၤ, မ့ၢ်အီၤမ့ၢ်ကျိၤဝဲၤကွာ်မ့ၢ်ဧါဒီး ယီၤကဒါဘီဃိဒၣ်န့ၣ် ယအဲၣ်ဒိးတဲသုလၢပှၤလၢအယီၤကဒါဘီန့ၣ် မ့ၢ်ဒၣ် သုးခိၣ်ကျၢၢ်နၢၤဒါန့ၣ်လီၤ. ခံထံၣ်တထံၣ် ဘၣ်ဃးဝဲဒၣ်လၢ သုးခိၣ်ကျၢၢ်နၢၤဒါ ဆၢထၢၣ်တၢ်ကစီၣ်လၢယိၤသုးပလဲၤအအိၣ် တဲဝဲဒၣ်လၢယဆါအီၤကျိဆါအီၤဝၣ် ဒီးဆၢထၢၣ်ဝဲဒ်သိးဒီးယိၤကဖီၣ်ယၤန့ၣ် သုးခိၣ်နၢၤဒါအတၢ်ဖံးတၢ်မၤဒီး သုးခိၣ်နၢၤဒါအတၢ်ရဲၣ်တၢ်ကျဲၤလီၤ. ဘၣ်ဆၣ်ဒီးနီၤ ပှၤမၤတၢ်အၢန့ၣ် ထံၣ်န့ၢ်တၢ်အၢ ပှၤမၤတၢ်ဂ့ၤန့ၣ် ထံၣ်န့ၢ်တၢ်ဂ့ၤလီၤ. အဃိန့ၣ် ယအဲၣ်ဒိးတဲဘၣ်သုးခိၣ်ကျၢၢ်နၢၤဒါလၢ ဂုာ်ကျဲးစၢးဆူၣ်ဆူၣ် ဒ်သိးဒီးနကတုၤလၢ နတၢ်မၤနၢၤဖီတၢၣ်လၢ လရာ်ခံဒၣ်န့ၣ် ဂုာ်ကျဲးစၢးအီၤဒူဒူ ဒ်သိးဒီး နကတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ဂုာ်ကျဲးစၢးလၢနီၢ်ဖီလာ်တဂၤ, သုဂုာ်ကျဲးစၢးဖုနုာ်နီၢ်ဖီလာ်တဂၤလၢ ကၠီၣ်တဲၣ်အထီပူၤ, သုဂုာ်ကျဲးစၢးဖုနုာ်နီၢ်ဖီလာ်တဂၤလၢ ပရၤဒံစူးန့ၣ် ဂုာ်ကျဲးစၢးမၤအါထီၣ်နသုခ့နသုပှၤဒီးမၤဆူၣ်ဆူၣ် နၢ်ဟူဧါ. အဃိသတးန့ၣ် ဒ်သိးဒီးနမိၢ်န့ၢ်သးလီဝဲအသိးသိးန့ၣ် နီၢ်ဖီလာ်ကတဲပျးနၤ, သုခိးယဲလၢနီၢ်ဖီလာ်မ့ၢ်ဧါ, နီၢ်ဖီလာ်ကတဲပျးနၤ, ကဒီးလၢဒၣ်နီၤ အဝဲပှၤဟ့ၣ်တၢ်ကစီၣ်ဖိ ဒ်အမ့ၢ်ဖုကစၢၢ်, ဒ်အမ့ၢ်တံဖုဘၣ်ဒူလၣ်, ခရဲပနၢ်, လၢသုတၢ်ပဲာ်အၢပဲာ်သီတၢ်သ့ၣ်တဖၣ်ဒီး သုတၢ်ထံကမၣ်တၢ်သ့ၣ်တဖၣ်န့ၣ်, ဒီးသုတဲဝဲဒၣ်လၢဒၣ်နီၤ သုးခိၣ်အဲၣ်စ့ဝါလံအီၤလီၤကမျၢၢ် တတဲဒၣ်တတီတလိၤဘၣ် သုသးဟ့, သုဝဲသ့ၣ်န့ၣ် ထဲဒၣ်ပှၤတမၤသကိးဒီး သုဘၣ်ထဲဒၣ်ပှၤတမ့ၢ် KTLA ဘၣ်န့ၣ် သုသးဟ့လံ. နကွၢ်စၢ်ပှဲၤပှၤကိးဂၤဒဲးလၢအကဲ KTLA ဝံၤ ဟဲက့ၤကဲကဒါက့ၤ KNLA ဟဲက့ၤမၤသကိးကဒါကရၢမိၢ်ပှၢ်န့ၣ် တၢ်ဂ့ၤတမံၤလၢသုဖီခိၣ်န့ၣ်တအိၣ်ဘၣ်. တုၤမ့ၢ်သုမ့ၢ်ပှၤမ့ၢ်မၤသကိးဒီးသုအဆၢကတီၢ်ဘၣ် တၢ်ဂ့ၤတၢ်ဝါ အိၣ် နသုမ့ၢ်တနာ်ယၤကွၢ် ပှၤကိးဂၤဒဲးမ့ၢ်ဟဲက့ၤကဒါက့ၤလၢကရၢမိၢ်ပှၢ်န့ၣ် ထွံ အဂ့ၤအိၣ်နီတဂၤဘၣ်, အိၣ်ထဲအအၢ အိၣ်ထဲအနၢအုၣ်လဲၤလဲၤ, နၢ်ဟူဧါ. ဖုကစၢၢ်ဂၤနာ်က့ နဆိကမိၣ်ယဲကွဲၢ် ပာ်တဲသးလၢ ပှၤလၢအမၤစၢၤဝဲဒၣ်နီၤ သုးခိၣ်အဲၣ်စ့ဝါ, ပှၤလၢအမ့ၢ်အိၣ်ဃူဝဲသုးခိၣ်အဲၣ်စ့ဝါန့ၣ် ကဖျိးဝဲဒၣ်အလီၢ်အလၤလီၤ. ဖုတလး ဖျိးဆိလီၤက့ၤလၢနသးန့ၣ် နကဲဒီးပှၤယိယိဖိလီၤ ပှၤတီၢ်ဒီးနလၢဆါ နဆိကမိၣ်လၢ သုးခိၣ်ကျၢၢ်နဒါဟ့ၣ်လီၤနၤလၢ ground န့ၣ်နီၤ ယကပျးနၤတထံၣ် နလီၤဂာ်လၢပှၤပလုၢ်ဖျိးဒီးဝဲဒၣ်ပနၢ်ဖးယီၤ ယကပျးလီၤနၤတထံၣ်ဧါ. နၤတဂၤအံၤန့ၣ် နတၢ်မၤန့ၣ် အါတလၢလံ. တၢ်နဆိကမိၣ်လီၤနသးလၢ နလီၤဂာ်လၢ Cinderella န့ၣ်ဒီး နဆိကမိၣ်လီၤနလီၤဂာ်လၢ Titanic န့ၣ်ဒီး နလဲၤလီၤဂာ်ဒၣ်လၢပနၢ်ဖးယီၤ ဟါအံၤ နကွၢ်လီၤနသးတထံၣ်န့ၣ် နပာ်လီၤနသးန့ၣ်နမၤလံ နပာ်လီၤနသးန့ၣ် နကရူၢ်နကြီနစူၤနဆးလၢပှဲၤလံဧါ. ယကွၢ်လီၤဂာ်လၢနသီဒီးဝဲဒၣ်နီၤ သုးခိၣ်နဒါပနၢ်ဖးယီၤအံၤ အဝဲန့ၣ် နနီၣ်တဘၣ်ဒံး နပာ်ထံဒိၣ်လီၤနသးန့ၣ် ဟါ နထံဒိၣ်လီၤနသးယဲလၢဖုကစၢၢ် ယကတဲပျးနၤ ဒ်မ့ၢ် မ့ၢ်ဒ်သိးဒီးနၤဒ်နတဲာ်နတီၤတအိၣ်ဘၣ်ဒ် နက့ၤလီၤဒ် ခိၣ်နၢ်ဒ် တဲဝဲဒၣ်သုးက့လွံၢ်ခိၣ်နၢ်ဒ် တဂၤမးတဒိးထံၣ်အသးဒီးနၤဘၣ်ပှၤသ့ၣ်တဖၣ်ဝဲန့ၣ် လၢနသုးခိၣ်ကျၢၢ်နဒါန့ၣ်ဟီ ယဘၣ်သးထံၣ်ဝဲယကနီၤထဲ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  ယမၤလီၤဘၣ်တဟဲဘၣ်ဟီ အဝဲန့ၣ် ပှၤကညီလၢထံဒိၣ်လီၤအသးလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဘၣ်မၤအသးန့ၣ် နပာ်တဲသး သုးက့လွံၢ်ခိၣ်နၢ်တထံၣ်ဘၣ်ယဲလီၤ ယက့ၤယထံၣ်လိာ်သးလၢသုးက့လွံၢ်ခိၣ်နၢ်တကးဒံးဘၣ် ယထံၣ်လိာ်သးကမျၢၢ်ထံဖိကီၢ်ဖိ ယထံၣ်လိာ်သးဒီးနီၤ ပှၤဘၣ်မူဘၣ်ဒါ ဒီဒူၣ် လၢနသုးခိၣ်ကျၢၢ်နဒါတဂၤန့ၣ် လၢနတဲလၢဒၣ်တၢ်ထဲသိးတုၤနီၤ တဲလၢမၤလၢပှၤကလုာ်ဂီၢ်န့ၣ် နီၢ်ဖီလာ်ဘၣ်သးထံၣ်ဝဲ နီၢ်ဖီလာ် ပာ်လီၤလၢ social media ပူၤပျၢ်ဒံး နီၢ်ဖီလာ်တဲမ့ၢ်ဟဲလီၤလၢသုးက့လွံၢ်ဟီၣ်ကဝီၤ ဘၣ်ဂ့ၤကမၣ်ဂ့ၤ ဟဲက့ၤ ဟဲတဲ ဟဲကတိၤတၢ် ဟဲတဲ ဟဲရှဲတၢ်ဂ့ၢ် နသုးခိၣ်ကျၢၢ်နဒါတဟဲအပျၢ်န့ၣ် တုၤလၢဟဲဝဲန့ၣ် ဟဲဒ်သိးဒီးဆီသုးသိးန့ၣ် တဲဝဲဒၣ် ဒ်သိးဆီကဟုလီၤဒ်သိးန့ၣ် ဟဲဝဲယကန့ၣ် နၢ်ဟူဧါ. အဃိတတးန့ၣ်ဒီးဆိကမိၣ်သၢ နသုဆိကမိၣ်ကွၢ်စၢ်စၢ်ကွၢ်, ခိၣ်နၢ်တဂၤ မ့မ့ၢ်ခိၣ်နၢ်လၢအဂဲၤဆၢထၢၣ်တီတီလိၤလိၤ, မ့မ့ၢ်ခိၣ်နၢ်တဂၤလၢအမၤတၢ်လၢကလုာ်ဒီး ထံကီၢ်ဒီးပှၤကလုာ်အဂီၢ်, မ့မ့ၢ်ခိၣ်နၢ်တဂၤလၢအဂဲၤဆၢထၢၣ်ဒီး အိၣ်ဃူကမျၢၢ်န့ၣ်, မ့ၢ်နီၢ်ဖီလာ်တဂၤတဲဒၣ် ဖိသၣ်တဂၤအံၤတဲဒၣ်ဘၣ်ကမၣ် ကဘၣ်ဟဲထံၣ်လိာ်သး, တလိၣ်ပာ်ထီၣ်ထီသးဘၣ်. နမၤလီၤမးတဟဲဘၣ်, ကူၣ်သ့ၣ်န့ၣ် အ KTLA ဒီသရိာ်ညါန့ၣ်, သုးက့လွံၢ်ဟီၣ်ကဝီၤန့ၣ် လၢကီၢ်စဲၣ်ခီၣ်လီၤတၢ်သ့ၣ်တဖၣ်န့ၣ်, ကီၢ်စဲၣ်ခီၣ်နၤ နက့ၤလီၤတုၤနကီၢ်လီၤ, ထွံၣ်လီၤမၢ်ဖဲလဲၣ်အံၤသ့ၣ်ညါဘၣ်, နဃုနဃုတဘၣ်ဘၣ်. နဟဲက့ၤထီၣ်တုၤလၢကလၢထံချၢကီၢ်ချၢ, အိၣ်ယူၤဒီးအံၤနၤ ပှၤသ့ၣ်တဖၣ်ဝဲန့ၣ် ကိးသးလၢပှၤမှံၤဖိန့ၣ်, ကိးသးလၢပှၤဟးဖျိးဝဲန့ၣ်, တၢ်လၢမညီဟးဖျိးဝဲန့ၣ်လီၤနီၤ. ပှၤဟးဖျိးဝဲန့ၣ်လီၤ. တုၤလၢမ့ၢ်ထံၣ်က့ၤကျဲတဘိန့ၣ်မး, အၢ ကျဲဘိအံၤဘၣ်လံဧါန့ၣ် စးဒၣ်လံဆဲးထူလံထူထးထူထးထူထး, မ့ၢ်မၤကဒါကျဲ ကျဲတဘိလၢမ့ၢ်ဟးဖျိးလံန့ၣ် နက့ၤဃုယါကွၢ်မး နဃုဘၣ်ဘၣ်. အအိၣ်လၢတပှီၤကျါ, အိၣ်လၢနီၣ်ကျါ, အိၣ်လၢလ့ကျါ, အိၣ်လၢလ့ကဆီဝါ, အနကိးသးလၢ KTLA အတၢ်ကရၢကရိ, အလဲၤဝဲဒ်သိးဒီးတၢ်ဘျၣ်တၢ်လဲၤသိးန့ၣ်, အမၤဒ်သိးတၢ်ဘျၣ်တၢ်မၤသိးန့ၣ်, တမၤလၢပှၤကလုာ်အဂီၢ်ဒီး, မ့ၢ်ဧါ. အိၣ်ဒံး, ယကတဲသု, တၢ်ဂ့ၢ်အိၣ်ဒံးဒီဒူၣ်ဒံး, အဃိတၢ်န့ၣ် ဟဲရှဲပျးယၤ, လၢသုထံၣ်ဝဲဒၣ်လၢဒၣ်နီၤ, သုးခိၣ်သုးနၢ်သ့ၣ်တဖၣ်န့ၣ်နီၤ, ဆီလီၤမုၢ်ကျိၤဝဲၤကွာ်, မၤတံာ်တာ်ကမျၢၢ်, ထိတီၤကမျၢၢ်, မၤသံမၤဝီကမျၢၢ်န့ၣ် ဟဲရှင်းပြယၤ ဟဲပျဲယၤအသဲးသဲးအလးထးဒ်သိးဒီးနီၤ, နသု KTLA သုးက့လွံၢ်ဟီၣ်ကဝီၤနီၤ, ထိတီၤကမျၢၢ်, ယဲယအိၣ်ဒီးယသဲးသ့ၣ်အလးထး, လဲၤဃီၣ်ဒီးဝဲဒၣ်သဝီဖိအဟံၣ်, လဲၤဃီၣ်ဒီးဝဲဒၣ်တြီၤ, လဲၤခးပၢၢ်ဒီးဝဲဒၣ်ကၠိဖိ, အိၣ် ဟဲပြၢတထံၣ်သၢ အဃိန့ၣ်သုးခိၣ်ကျၢၢ်နဒါ, ဟဲပြၢယဝဲထံၣ်, နသုတဲဝဲလၢဒၣ်နီၤ, အဃိန့ၣ်မၤသံမၤဝီကမျၢၢ်, မၤအီၣ်မုၢ်ကျိၤဝဲၤကွာ်, အဃိန့ၣ်ဟဲပြၢမး, သုမၤဒုးကမျၢၢ်မး KNU မၤဒုးကမျၢၢ်လဲၣ်. သုဖီၣ်ဆူၣ်ဖီၣ်ကၠီကမျၢၢ်မး, KNU ဖီၣ်ဆူၣ်ဖီၣ်ကၠီကမျၢၢ်လဲၣ်. သုးခိၣ်ကျၢၢ်နဒါဧၢ, ယတဲနၤလံ, ဟ့ၣ်ထီၣ်နပှၤတဲတၢ်ကစီၣ်ဖိသ့ၣ်တဖၣ် မ့ၢ်တဲတၢ်အဲၣ်တၢ်ကွံ တဲတၢ်ဃူတၢ်ဖိး, နနီၢ်ကစၢ်ဒၣ်နဲ နသ့ၣ်ညါလၢနသးပှဲၤပှဲၤလီၤ. နဂ့ၢ်နကျိၤန့ၣ် ယတဲတၢ်တပိာ်ခဲလၢာ်ဒံးဘၣ်, မ့ၢ်ယတဲခဲလၢာ်တဂ့ၤ. ပှၤပာ်ကဲနၤကမျၢၢ်အဲၣ်ဘၣ်ဒံးနၤအဆၢကတီၢ်ဒ်န့ၣ် ယတဲနၤ, တဲဒၣ်တီတီလိၤလိၤ, တုၤဒၣ်လဲာ် ကမျၢၢ်ဆီၣ်ထွဲနၤကျိၣ်စ့အါအါဂီၢ်ဂီၢ်, နက့ၤယီၤလီၤကဒါက့ၤဘီလၢတၢ်နီၤ, ပယီၤသုးကျါန့ၣ်, နတဲဝဲဒၣ်လၢ သုးခိၣ်အဲၣ်စ့ဝါန့ၣ် တသ့ၣ်ညါလၢအသးဘၣ်, နတဲတၢ်ကတိၤလၢအိၣ်ဒီးအခီပညီဝဲန့ၣ် ယကတဲနၤ, ပှၤလၢတသ့ၣ်ညါလၢအသးဘၣ်န့ၣ်နၤလီၤ. နဟူဧါ, နအီၣ်ကမျၢၢ်မ့ၤ, နသးတဆါဘၣ်. နအီၣ်ကမျၢၢ်အကပၢၤကဝါ, နသးတကပီၤဘၣ်. နအီၣ်ကမျၢၢ်အကျိၣ်အစ့, နယုၢ်တံၢ်လီၤ. နသဒံန့ၣ်တပိာ်ဖးဒီးဒံးဘၣ် အဃိတၢ်န့ၣ်ဒီးနတဲဆါတၢ်. ကဲ, သုမ့ၢ်ထံၣ်ဝဲဒၣ်လၢ သုးခိၣ်အဲၣ်စ့ဝါ အီၣ်တူၢ်အီၣ်ကလီကမျၢၢ်န့ၣ်, ပျဲယဲတထံၣ် အစုလီၢ်ခီၣ်ခိၣ်ဒ်သိးသုးခိၣ်ကျၢၢ်နဒါနအိၣ်ဆံးအါလဲၣ်, အဟီၣ်ခိၣ်ကပၤဒ်သိးသုးခိၣ်ကျၢၢ်နဒါနအိၣ်ဆံးအါလဲၣ်, အစုလီၢ်မၢ်ဒ်သိးဒီးနီၤ, သုးခိၣ်အဲၣ်စ့ဝါနအိၣ်ဆံးအါလဲၣ်. ပှၤကညီတဂၤဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် ဖဲမၤသကိးတၢ်ဒီးသု, ဖဲကဲသု KTLA အဆၢကတီၢ်, မ့ၢ်သုထံၣ်ဂ့ၤ, သုဟ့ၣ်ဂံၢ်ဟ့ၣ်ဘါ, ပှၤတဂၤက့ၤကဲကဒါက့ၤ KNLA သုကတိၤဆါသုတဲပသ့ၣ်ညါ, လီၤဂာ်ဒ်သိးလဲၤမၤကမၣ်ဘၣ်သုန့ၣ်, လီၤဂာ်ဒ်သိးလဲၤဖီၣ်ဆူၣ်ဘၣ်နီၤ, အဝဲ သုးခိၣ်ကျၢၢ်နဒါအဖိမုၣ်အဖိအမါန့ၣ်, သုမၤတၢ်တထံၣ်န့ၣ် တလီၤဆီဒီးပှၤအိၣ်ဒီးတၢ်ကမၣ်ထဲထဲန့ၣ်ညါဘၣ်အံၤ, ပှၤအိၣ်ဒီးတၢ်ကမၣ်လၢသု, အဃိန့ၣ် သုတဲလၢဒၣ်နီၤ, သုးခိၣ်အဲၣ်စ့ဝါလံၣ်အီၣ်ကမျၢၢ်န့ၣ်, လဲၤလံၣ်အီၣ်ကမျၢၢ်ဖဲဖဲလဲၣ်တထံၣ်လၢ်, ကျိၣ်စ့လၢကမျၢၢ်ဆ့တၢ်သ့ၣ်တဖၣ်, ကျိၣ်စ့လၢကမျၢၢ်ဆ့တၢ်သ့ၣ်တဖၣ်န့ၣ် ပှၤလၢလံၣ်အီၣ်န့ၣ် နသုမ့ၢ်တဲလၢသုးခိၣ်ကျၢၢ်နဒါလံၣ်အီၣ်ကမျၢၢ်န့ၣ် ယကနၣ်သ့လီၤ. သုးခိၣ်ကျၢၢ်အဲၣ်စ့ဝါဝဲခးတၢ်န့ၣ်, ကျိၣ်စ့လၢကမျၢၢ်ဆ့န့ၣ် မ့မ့ၢ်တဘၣ်ဘၣ်န့ၣ်, အါသ့ၣ်ပှ့ၤကျိချံဝၣ်သၣ်လီၤ. ကျိၣ်စ့သ့ၣ်တဖၣ်မ့ၢ်လဲၤတုၤန့ၣ် ပှ့ၤကျိချံဝၣ်သၣ်လီၤ. နဆိကမိၣ်လၢ ယတသ့ၣ်ညါကျိချံအနံၣ်ဘၣ်န့ၣ်, ယက့ၤန့ၣ်ယသ့ၣ်ညါအါဒၣ်တၢ်တပူၤညါ, ကျိချံဖိ, ကဲဖိပံလီၤ. ယကတဲသု, တတိၢ်န့ၣ်တပီၤ, တတိၢ်န့ၣ် 70, နဆိကမိၣ်ကွၢ်စၢ်ကွၢ်, ပှၤဟ့ၣ်လီၤသးလၢတၢ်မဲာ်ညါန့ၣ်, ဘၣ်ဂဲၤပျုၢ်ဂဲၤဆါဘၣ်စံးပတ့ၢ်လၢကျိချံဝၣ်သၣ်ကနံၣ်ဘၣ်အဂီၢ်န့ၣ်, အဝဲဟူးဒီးဟူးဒီးန့ၣ်ဆါတၢ်လံ. သုတဲလံ, သုးခိၣ်အဲၣ်စ့ဝါလံၣ်အီၣ်လီအီၣ်ကမျၢၢ်, မၤဘၣ်ဒိကမျၢၢ် ကမျၢၢ်အသးဘၣ်ဒိ, ကဲ, ယသံကွၢ်သု, ပယီၤသုးလၢအသံလၢမုၢ်မဆါတနံၤညါဝဲန့ၣ်, သုတထံၣ်လၢသုးခိၣ်အဲၣ်စ့ဝါတၢ်မၤဂ့ၤလီၤ. ဒီး စုလၢအလီၤတဲာ်ဝံၤ, စုလၢအဟါမၢ်ဝံၤ လၢထံကီၢ်ဒီးပှၤကလုာ်အဂီၢ်န့ၣ်, သုတထံၣ်လၢအတၢ်ဘျၢတၢ်ဖှိၣ်လီၤ. ယသးသံကွၢ်က့ၤသုတထံၣ်, သုကအိၣ်ယူၤဒီးသုကအီဒီးသုကီၢ်ပူၤဒ်သိးဒီး ပကတဲယဲလၢ်, ပှၤဂ့ၤပှၤဝါပှၤကၠီပှၤဆှံသီးန့ၣ်, မ့ၢ် ဆိကမိၣ်ကွၢ်နီၤ, အဃိန့ၣ် ပတဲသုလီၤ. တၢ်လၢထံကီၢ်ဒီးပှၤကလုာ်အပူၤန့ၣ်, ပမၤအီၤန့ၣ် ပဘၣ်မၤအီၤလၢတၢ်သးတီ, ပဘၣ်မၤအီၤလၢတၢ်သးကဆှီ. နသုမ့ၢ်မၤဒ်သိးသုးခိၣ်ကျၢၢ်နဒါတၢ်ဖံးတၢ်မၤ, သုမ့ၢ်လဲၤဒ်သိးသုးခိၣ်ကျၢၢ်နဒါတၢ်လဲၤဒီး, သုလဲၤလၢလရာ်ပူၤကိးဂၤဒဲးန့ၣ်, သုလဲၤလၢပရၤဒံစူၣ်ကိးဂၤဒဲးန့ၣ်, သုပိာ်ဒီးသုးခိၣ်ကျၢၢ်နဒါအခံဒီးသုဟးဂီၤဝဲကိးဂၤဒဲးန့ၣ်, ပှၤလၢမ့ၢ်ပိာ်ဒီးသုးခိၣ်ကျၢၢ်နဒါအခံန့ၣ်, သုးခိၣ်ကျၢၢ်နဒါတဆၢသုလၢဒၣ်နီၤ တၢ်မ့ၢ်တၢ်တီအကျဲဘၣ်. သုးခိၣ်ကျၢၢ်နဒါတဆၢသုလၢဒၣ်နီၤ, ပကတဲယဲလဲၣ်, တၢ်မၤနၢၤဖီတ့ၢ်ဘၣ်. သုးခိၣ်ကျၢၢ်နဒါဆၢသုလၢလရာ်အခံဒၣ်န့ၣ်, သုးခိၣ်ကျၢၢ်နဒါဆၢသုလၢတၢ်လံၣ်အီၣ်လီအီၣ်ကမျၢၢ် ထံဖိကီၢ်ဖိအစ့န့ၣ်, နဆိကမိၣ်ကွၢ်စၢ်ဝဲ KTLA လၢသုးက့လွံၢ်ဟီၣ်ကဝီၤ, နဆိကမိၣ်လၢကမျၢၢ်ထံဖိကီၢ်ဖိဆ့န့ၣ်အစ့န့ၣ်, နသုဆိကမိၣ်လၢကပှ့ၤကျိချံကျိသၣ်န့ၣ်, အတပှ့ၤကျိချံကျိသၣ်ဘၣ်. အသူဝဲဒ်လဲၣ်ပတသ့ၣ်ညါဘၣ်. ထဲဒၣ်အဝဲသ့ၣ်ပှ့ၤအီၤကသံၣ်တတိၢ်တတိၢ်န့ၣ် အပှ့ၤဒိးလံအဃိတတၢ်န့ၣ်, ဆိကမိၣ်ကွၢ်, နဆိကမိၣ်ကွၢ်စၢ်ကွၢ်မး, လၢဒၣ်နီၤ ပယီၤသုးသၢဂၤအတၢ်သံန့ၣ်, နထံၣ်ဧါ, ပ ယီၤသုးပလဲၤသၢဂၤနီၤ, ပယီၤသုးပလဲၤသၢဂၤလၢအတၢ်သံန့ၣ်, နဒၣ်အသးမုာ်ဧါ, နဒၣ်အသးတမုာ်ဘၣ်. ကိလၢဖိသ့ၣ်အသးမုာ်ဧါ, သးတမုာ်ဘၣ်. အဃိန့ၣ် လၢတၢ်ဂ့ၢ်ဝဲန့ၣ် အဝဲသ့ၣ်သးတမုာ်ဘၣ်အဃိန့ၣ်နီၤ, ကိးလီၤသးဒီးအခ့အပှၤန့ၣ် လဲၤထဲးဝဲဒၣ်ဆီဆူၣ်, လဲၤထဲးဝဲဒၣ်ကမျၢၢ်, ဝဲဒၣ်ဟးဆဲးလီၤဘီလၢကမျၢၢ်အချၢကျါပူၤ, ဟးဆဲးလီၤဘီလၢကျဲပူၤ, ဝဲဒၣ်ကမျၢၢ်ယီၤဘၣ်မတၤလီၤ. သုးရ့ၣ် 10, သုးက့လွံၢ်ခိၣ်နၢ်ဟးဆဲးလီၤမ့ၣ်ပိၢ်, ပူထီၣ်လီထီၣ်လံ, မၤထီၣ်လံ, ဂဲၤကလံၣ်ပပာ်ယ့ပပာ်ဝဲလံ. ယကနၣ်ဒီးနီၤ, KTLA အသုးခိၣ်ကျၢၢ်တနီၤ, သုးခိၣ်ဖိတနီၤ, လၢဒၣ်အဲၣ်ခးပယီၤ အဲၣ်တၢ်တီတၢ်လိၤန့ၣ်, ယကနၣ်ဟဲထံၣ်သကိးလိာ်သးဒီးမၤသကိး, နာ်က့ခီဖျိလၢတဲဝဲဒၣ် ကီၤလၤဖိသ့ၣ်တနံၣ်လၢၤဘၣ်အဃိတၢ်န့ၣ် အဝဲဒၣ်န့ၣ် ဘၣ်ဃးကဒါက့ၤအသးဒီးဘၣ်က့ၤလီၤက့ၤလၢသုးက့ဃု လၢတၢ်ကလီကလီပူၤန့ၣ်လီၤ. နာ်က့န့ၣ် သးဆိၣ်ဂ့ၤလီၤ. ပှၤလၢအမၤတၢ်အၢဒီးပမ့ၢ်ပိာ်ထီၣ်ဃာ်အခံန့ၣ်ဒီး ပကကွဲက့ၤကွဲကလၤလၢပဖိပလံၤဒီးကပိာ်ဘၣ်ဖဲပခံ အဃိန့ၣ် ဆီၣ်ထွဲမ့ၢ်အါကဲ ဘၣ်ဃးလၢ KTLA န့ၣ် ကမၤသံဒံးသုကမျၢၢ်ဒံးဒီဒူၣ်ဒံး, ကဖီကမျၢၢ်ဒီးကထိကတိၤဝဲအါန့ၢ်ဒံးအလီၢ်ဒံး, နဆိကမိၣ်ကွၢ်ကဲကွၢ်သၢ နလဲၤဖီၣ်ဆူဆကဲ နလဲၤဖီၣ်လၢကမျၢၢ်ဒူသဝီဖိဒီး ကမျၢၢ်ဒူသဝီဖိဝံၤ နစွပ်စွဲလၢအမၤသကိးတၢ် KNU KNLA, နစွပ်စွဲလၢမၤသကိးတၢ်သုးက့လွံၢ်ခိၣ်နၢ်ဒီး နထိနတိၤအဘၣ်ဧါ. တၢ်န့ၣ်တဘၣ်လိာ်သးလၢၤဘၣ်. ထိတိၤပသဲဝဲဘၣ်အသွံၣ်အထံလီၤကၠီမးလီၤ. ဝံၤ လၢဒုၣ်ဒါဟီနသုတလဲၤမၤ, သုလဲၤဒွဲၣ်အူအီၣ်တၢ်, သုလဲၤဒွဲၣ်အူအီၣ်ဒီးဟံၣ်, ဟံၣ်တဖျၢၣ်လၢသုလဲၤဒွဲၣ်အူအီၣ် သုလဲၤတဲလၢခိၣ်နၢ်အဟံၣ်, တၢ်န့ၣ်တၢ်ဘၣ်ယွၤအတြီၤ, ဝံၤဒီးသုလဲၤဒွဲၣ်အူအီၣ်ကဒါပဒိၣ်ကၤလံၤလါအဟံၣ်, လဲၤအီၣ်ကဒါကဒါတၢ်အိၣ်ဖှိၣ်သရၣ်အဟံၣ်, တၢ်ဘၣ်ယွၤတၢ်လီၢ်တၢ်ကျဲ သုလဲၤမၤဟးဂီၤခဲလၢာ်, ထွံၣ်အတၢ်မၤ ယတဲသု, ယတအဲၣ်ဒိးဟဲက့ၤတဲဖျါတၢ်လၢတၢ်အ့ၣ်လိာ်ဆိးက့ဒီး တၢ်ထီမုၢ်ထီဒါဘၣ်. ယအဲၣ်ဒိးတဲတၢ်အဲၣ်တၢ်ကွံ, ယအဲၣ်ဒိးတဲတၢ်ဃူတၢ်ဖိးလီၤ. ဘၣ်ဆၣ်ဒီးသုတၢ်န့ၣ် ဒ်ပှၤတဲတၢ်အဲၣ်တၢ်ကွံ သုတပူသုလီၢ်အါထီၣ်လၢ အဃိန့ၣ် ဖုကစၢၢ်ဧၢ, နကျီဒီးပနၢ်အဖး ထွံၣ်အဖး, သးမံယီၤအဖးဒီးနီၤ, နသးနဆါကီး နတဘၣ်ဟဲပာ်ဒံးပာ်ကမၣ်တၢ်တဂ့ၤ. သုဟဲပာ်ဒံးပာ်ကမၣ်တၢ်ဝံၤ ပှၤမ့ၢ်က့ၤတဲဆၢက့ၤသု, ပှၤမ့ၢ်က့ၤတဲဖျါထီၣ်န့ၣ် သုတဲလၢ ပှၤဆီၣ်သနံးသု, သုတဲလၢ ပှၤကတိၤတၢ်န့ၣ် ပှၤတၢ်သ့ၣ်ညါတအိၣ်ဘၣ်. ပတဲသုထီဘိလီၤ. တၢ်အဲၣ်တၢ်ကွံန့ၣ်တဲအီၤ, တၢ်ဃူတၢ်ဖိးန့ၣ်တဲအီၤ. မုၢ်မဆါတနံၤညါဝံၤန့ၣ် သုမ့ၢ်တတဲတၢ်အဲၣ်တၢ်ကွံအထွံၣ်မတၤကဟဲတဲန့ၢ်ပှၤတၢ်အဲၣ်တၢ်ကွံလဲၣ်. နီၢ်ဖီလာ်န့ၣ် သုကိးလၢနီၢ်ဖီလာ် နီၢ်ဖီလာ်န့ၣ် တၢ်လၢနီၢ်ဖီလာ်န့ၣ် တဟးတဲဒၣ်ဒီးတဟးဆိးဟးထုဒၣ်ဘၣ်. သုမၤဆိ သုတဲအါထီၣ်လၢ နီၢ်ခိန့ၣ် နီၢ်ဖီလာ်န့ၣ် ဘၣ်ဟဲရှဲပၠးက့ၤသု. နသုဆိကမိၣ်ကွၢ်စၢ်ကွၢ်မး မ့မ့ၢ်ခိၣ်နၢ်တဂၤလၢအသးကဆှီ, မ့မ့ၢ်ခိၣ်နၢ်တဂၤလၢအအဲၣ်ဒိးအထံၣ်ဘၣ်ကမျၢၢ်အတၢ်တူၢ်ဘၣ်န့ၣ် လ့ၤတက့ၢ် ခိၣ်နၢ်တဂၤဝဲန့ၣ် အကကူၣ်သံကူၣ်လီၤမၢ်နၤ, ခိၣ်နၢ်တဂၤဝဲန့ၣ် ကဟ့ၣ်စိဟ့ၣ်ကမီၤလၢကဘၣ်မၢဝဲကညီဖိကဒဲဒဲခးလိာ်သး, ကညီဖိကဒဲဒဲမၤသံလိာ်သးန့ၣ် လုၢ်လၢ်တအိၣ်ဘၣ်. နာ်က့နခီဖျိလၢဒၣ်နီၤ, အခဲခဲအံၤန့ၣ် ခီဖျိလၢသု KTLA လၢသုးက့လွံၢ်ဟီၣ်ကဝီၤန့ၣ်နီၤ, လၢဒၣ်နီၤ အသးလီၤဒုၣ်ဒါပယီၤဟီန့ၣ်နီၤ, ပှၤဂုာ်ကျဲးစၢး ဆဲးကျိး ပှၤဂုာ်ကျဲးစၢး တဲသကိး တနံၣ်လၢၤဘၣ်အဃိတတးန့ၣ်ဒီး နသုကမၢပှၤလဲၤဘါထီၣ်ဧါ. နသုကမၢသုးက့လွံၢ်ခိၣ်နၢ်လဲၤဘါထီၣ်ဧါ, နသုကမၢလီၢ်ခၢၣ်သးဟဲဘါထီၣ်ဧါ, နသုကမၢဖုဘီလဲၤဘါထီၣ်ယယါန့ၣ်ဧါ. ယသးသံကွၢ်ကၢ်ကွၢ်သုတကဲး, သုအိၣ်ဒီးဖဲမဟါန့ၣ် ပတတဲလၢၤဘၣ်. ကြၢးလၢသုအိၣ်ဒီးတၢ်ကူၣ်သ့တၢ်သးဆးလၢသုတၢ်အိၣ်မူအပူၤ လၢသုဂဲၤဆၢထၢၣ်မၤလၢထံကီၢ်ဒီးပှၤကလုာ်အဂီၢ်က့ၤ. နကွၢ်စၢ်ကွၢ်မး မုၢ်မဆါတနံၤညါဝဲအံၤ တၢ်မၤလၢသုမၤအံၤ, ပကတဲလၢဒၣ် သုမၤသံပယီၤသု